တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်န့ၣ်တက့ၢ်. မ့ၢ်ယွၤအဘျုးအဖှိၣ်သးတတူၢ်ဘၣ်သတးဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. ကစၢ်ယွၤဟ့ၣ်ကဒီးပှၤမုၢ်နံၤအသီတနံၤ, အိၣ်ဒီးအလီၢ်အိၣ်လၢဘၣ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ်န့ၣ်လီၤ. ဒီးတချုးလၢပဆၢဂ့ၤဆၢဝါလိာ်သကိးပသးဒံးဘၣ်န့ၣ်ဒီး, ဒ်အညီနုၢ် ပဆၢဂ့ၤဆၢဝါကစၢ်ခရံာ်လၢနံၤလၢအဂ့ၤအသိးန့ၣ်ဒီး ကတီၢ်နၣ်ရံၣ်အံၤ, ပကဆၢဂ့ၤဆၢဝါသကိးပကစၢ်ဒီပုၢ်ယ့ၣ်ၡူးခရံာ် လၢအမ့ၢ်နံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ဆၢဂ့ၤဆၢဝါဘၣ်က့ၤယွၤအပှၤဂီၢ်မုၢ် လၢအအိၣ်လၢသရိာ်စီဆှံပူၤမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, ဂီၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုး, ဒ်န့ၣ်အသိး ပဆၢဂ့ၤဆၢဝါဘၣ်က့ၤမိၢ်ပၢ်ခိၣ်နၢ်သရၣ်သမါဒီပုၢ်ဒီဝဲၢ် လၢဘူၣ်သကိးဘါသကိးယွၤဒီးပဝဲဒၣ်သ့ၣ်တဖၣ်လၢကတီၢ်နၣ်ရံၣ်အံၤ, လၢအအိၣ်လၢဆဲးကျိးန့ၣ်တီလၢအအိၣ်လၢထံဂုၤကီၢ်ဂၤ တနီၤကမ့ၢ်ဂီၤလၢအဂ့ၤ, တနီၤကမ့ၢ်ဟါလၢအဂ့ၤ, ဒီးတနီၤကမ့ၢ်နံၤလၢအဂ့ၤ, ဒီးတနီၤကမ့ၢ်နၤလၢအဂ့ၤန့ၣ်လီၤ. စံးဘျုးယွၤဒိၣ်မး လၢဟ့ၣ်ပှၤတၢ်ဆၢကတီၢ် ကဒီးအသီကဒီးတနံၤလၢပကဘၣ်အိၣ်မူ, အဃိဒီး ယွၤအမံၤကဘၣ်တၢ်စံးထီၣ်ပတြၢၤ, ဒီးကဘၣ်တၢ်ပာ်လၤကပီၤပာ်ကပီၤန့ၣ်တက့ၢ်. ကဖးလံာ်စီဆှံတဆၢ, မ့ၢ်ဒီးပကလဲၤလၢတၢ်ထုကဖၣ် ကွဲမုာ်ကစၢ်ယွၤလၢတၢ်ဘူၣ်တၢ်ဘါတဘျီအံၤစ့ၢ်ကီးန့ၣ်လီၤ. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်န့ၣ်လီၤ. ဘါထုကဖၣ်. ယွၤပပၢ်စီဆှံဧၢ, တၢ်ဘျုးလီၤ. ပစံးဘျုးဘၣ်က့ၤပၢ်ယွၤဒိၣ်မးလၢပၢ်ယွၤအဲၣ်ပှၤအဃိန့ၣ်လီၤ. ပမ့ၢ်အိၣ်မူဂံၢ်စၢ်ဘါစၢ် တလၢတပှဲၤ တတုၤထီၣ်ထီၣ်ဘးဒီးပၢ်ယွၤအနီၣ်ထိၣ်ဘၣ်ဆၣ်, တနံၤတနံၤအတၢ်အိၣ်မူန့ၣ်ဒီးအိၣ်ထဲဒၣ်ပၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ လၢအဘၣ်ပှၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. အဘူးကတၢၢ်မုၢ်တနၤအံၤလီၤ. နပိာ်မံပှၤ, ပမံဘၣ်မုာ်မုာ်လီၤ. မူခိၣ်အတၢ်စူၤထံအဃိဒီးတၢ်ခုၣ်ပမံမုာ် ဒ်န့ၣ်အသိးလၢမူခိၣ်တၢ်စူၤထံအဃိတၢ်ကမၤတံာ်တာ်ပှၤတအိၣ်ဘၣ်. စံးဘျုးပၢ်ယွၤဒိၣ်မး. ဒ်န့ၣ်အသိး ပၢ်ယွၤဒုးဖုးသ့ၣ်နီၣ်ထီၣ်က့ၤပှၤလၢမုၢ်ဂီၤ, ပပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအကြၢးဒီးပှၤ, ဒီးပၢ်ယွၤဟ့ၣ်ပှၤတၢ်အခွဲး လၢပကဟဲပာ်ဖျါထီၣ်က့ၤဘၣ်ပသးလၢပၢ်ယွၤအခီၣ်ထံးမဲာ်ညါလၢတၢ်စံးဘျုးက့ၤပၢ်ယွၤအဃိပၢ်ဧၢ, နမံၤကဘၣ်တၢ်စံးထီၣ်ပတြၢၤဒီးတၢ်ပာ်လၤပာ်ကပီၤစိၤစိၤဃၣ်ဃၣ်န့ၣ်တက့ၢ်. ကတီၢ်နၣ်ရံၣ်ပၢ်ဧၢ, ဟဲလီၤအိၣ်ဒီးပှၤ လၢပတၢ်ဘူၣ်ထီၣ်ဘါထီၣ်ပၢ်ယွၤ, ပၢ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံလၢပကနၢ်ဟူအီၤခီဖျိပပၢ်သရၣ် ကကဲထီၣ်သးအတၢ်ဂံၢ်တၢ်ဘါခီတဃာ်အဂ့ၤကတၢၢ် လၢပတၢ်အိၣ်မူခါဆူညါ ပၢ်ယွၤကဖှူ ပၢ်သရၣ်လၢကဟ့ၣ်ခီဟ့ၣ်နီၤယွၤအကလုၢ်ကထါလၢပၢ်ယွၤအသးစီဆှံအစိကမီၤ ကယဲၢ်အတၢ်စံးတၢ်ကတိၤတထံၣ်လၢ်လၢ်န့ၣ်ဒီး ကမ့ၢ်တၢ်ဟဲခီဖျိသးလၢကစၢ်အိၣ်ဒီးကဲထီၣ်သးအတၢ်ဂံၢ်တၢ်ဘါနီၢ်နီၢ်လၢပဝဲကိးဂၤဒဲးအဂီၢ် မၤစၢၤက့ၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး တၢ်ထုကဖၣ်အတၢ်လုၢ်ဃုာ်ဒီးတၢ်စံးထီၣ်ပတြၢၤ ထါအယုၢ်အဖျၢၣ်ခဲလၢာ် ကမ့ၢ်တၢ်လၤကပီၤလၢကစၢ်အဂီၢ်ကသ့အဂီၢ် မၤစၢၤပှၤန့ၣ်တက့ၢ်. ဆိၣ်ဂ့ၤဘၣ် ပပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ် ရၤလီၤယွၤအကလုၢ်ကထါ ကစၢ်ကဆိၣ်ဂ့ၤဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်ကူၣ်သ့, ဒ်န့ၣ်အသိး ဖိသ့ၣ်တဖၣ်လၢဟ့ၣ်လီၤအသးဒိးန့ၢ်ပှၤတၢ်ဂီၤသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤအီၤဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပုၢ်ဒ့မုၣ်လၢဆှၢပှၤလၢတၢ်ဒ့စ့ၢ်ကီး ကစၢ်ကဆိၣ်ဂ့ၤအီၤဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်ကူၣ်သ့အလၢပှဲၤ, ကတီၢ်နၣ်ရံၣ်အံၤ ပတၢ်အိၣ်ဖျါထီၣ်လၢပၢ်ယွၤအခီၣ်ထံးမဲာ်ညါ လၢသရိာ်စီဆှံပူၤမ့ၢ်ဂ့ၤ လၢဆဲးကျိးန့ၣ်တီတဂၤဒီးကိးဂၤဒဲး ယွၤကမၤပှဲၤပှၤဒီးယွၤအသးစီဆှံ, ဒ်သိးပတူၢ်လိာ်ယွၤအကလုၢ်ကထါတၢ်မ့ၢ်တၢ်တီလၢမုၢ်ဂီၤနၣ်ရံၣ်အံၤ အသီၣ်ထီၣ်ကန့ၢ်ကသ့ ဒီးပကအိၣ်မူမၤထွဲအဂီၢ်န့ၣ်ဒီး ပၢ်ဧၢ, ပၢၤပှၤလၢနသးစီဆှံအစိကမီၤစ့ၢ်ကီးန့ၣ်တက့ၢ်. မၤကဆှဲကဆှီက့ၤပသူၣ်ပသး ဒ်သိးပကကြၢးဒီးနၤလၢပတၢ်ဘူၣ်ထီၣ်ဘါထီၣ်တဘျီအံၤန့ၣ်တက့ၢ်. ပျၢ်ပှၤလၢက့ၤပတၢ်ဂံၢ်စၢ်ဘါစၢ်တၢ်ဒဲးတူၢ်တၢ်ဒဲးဘး ဒီးမၤပှဲၤပှၤဒီးသးစီဆှံအစိကမီၤန့ၣ်တက့ၢ်. ဒ်န့ၣ်အသိးပခိၣ်ပနၢ်လၢဘူၣ်သကိးဘါသကိးယွၤဒီးပှၤလၢကတီၢ်နၣ်ရံၣ်အံၤစ့ၢ်ကီး နကလုၢ်ကထါတၢ်မ့ၢ်တၢ်တီလၢတဂီၤအံၤ ကနၢ်ဟူဘၣ်ဝဲရှဲရှဲအဂီၢ်န့ၣ်ဒီး ပလိၣ်ဘၣ်ကလံၤကျိၤ ကဘၣ်လီၢ်ဘၣ်စးဝဲ, စဲးဖီကဟၣ်တၢ်မၤဒိၣ်တၢ်ကလုၢ်မ့ၣ်အူဖးဆါခဲလၢာ် ကပူၤဖျဲးဒီးတၢ်ဟးဂူာ်ဟးဂီၤ, ပၢ်ဧၢ, ပၢၤဘၣ်အီၤန့ၣ်တက့ၢ်. ထဲလၢပခိၣ်ခရံာ်အမံၤပဃ့နၤ, ပကွဲမုာ်နၤ ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. မုၢ်ဂီၤနၣ်ရံၣ် ပထါသးဝံၣ်အနီၣ်ဂံၢ်ကမ့ၢ်ဝဲဒၣ် 506 န့ၣ်လီၤ. ထါအသီကမ့ၢ်ဝဲဒၣ် 506 လၢကျီၢ်အီၣ်ဆၣ်အလီၢ်, ထါအသီ 506. ပကွဲမုာ်ဘၣ်ပခိၣ်ပနၢ်သ့ၣ်တဖၣ် လၢကဟဲဒီးသးအိၣ်စံးထီၣ်ပတြၢၤသကိး ကစၢ်ယွၤလၢမုၢ်ဂီၤနၣ်ရံၣ်လၢတၢ်သးဝံၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပခိၣ်ပနၢ် လၢဆှၢယွၤအပှၤဂီၢ်မုၢ်ကတီၢ်နၣ်ရံၣ်အံၤ ဃုာ်ဒီးယွၤအပှၤဂီၢ်မုၢ်လၢသးအိၣ်စံးထီၣ်ပတြၢၤယွၤ လၢမုၢ်ဂီၤနၣ်ရံၣ်ကိးဒံနီၢ်ဂၤဒဲးန့ၣ်လီၤ. မုၢ်ဂီၤနၣ်ရံၣ်အံၤ ပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီ ထဲတတီၤ လၢပပၢ်သရၣ် တၢ်ကလုၢ်အီၣ်လုၢ်အီပှၤလၢယွၤအကလုၢ်ကထါန့ၣ်လီၤ. ဘၣ်ဝဲဒၣ်ဖဲလံာ် 2 ကရံၣ်သူး အဆၢဒိၣ် 13 အဆၢဖိ 8 န့ၣ်လီၤ. လံာ် 2 ကရံၣ်သူး အဆၢဒိၣ် 13 အဆၢဖိ 8, အဂ့ၢ်ဒ်အံၤ, ပမၤတၢ်ထီဒါတၢ်မ့ၢ်တၢ်တီတသ့ဘၣ်နီတမံၤဘၣ်. မ့ၢ်လၢတၢ်မ့ၢ်တၢ်တီအဂီၢ်လီၤ. အဂ့ၢ်ဒ်အံၤ, ပမၤတၢ်ထီဒါတၢ်မ့ၢ်တၢ်တီတသ့ဘၣ်နီတမံၤဘၣ်. မ့ၢ်လၢတၢ်မ့ၢ်တၢ်တီအဂီၢ်လီၤ. မ်ယွၤဆိၣ်ဂ့ၤကလုၢ်ကထါ, ဆိၣ်ဂ့ၤယွၤအပှၤဂီၢ်မုၢ်ကိးဂၤဒဲးန့ၣ်တက့ၢ်. ကတီၢ်နၣ်ရံၣ်အံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပပၢ်သရၣ်တၢ် မိၢ်တ့ၢ်အစုပူၤ လၢကဟ့ၣ်ခီဟ့ၣ်နီၤပှၤ လၢယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ပှၤလၢအဂ့ၤကိးဂၤဒဲး, တၢ်ဘျုးဒ်န့ၣ်အသိး ယွၤအပှၤဂီၢ်မုၢ် တၢ်လီၢ်တၢ်ဆၢကတီၢ်တဒ်သိးသ့ၣ်တဖၣ် ကမ့ၢ်နံၤ, ကမ့ၢ်ဝဲဒၣ်ဟါ, ကမ့ၢ်ဝဲဒၣ်နၤလၢအဂ့ၤ မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. အဆိပစံးဘျုးကစၢ်ယွၤလၢအပာ်မူပှၤ ဒီးတဂီၤညါအံၤ ပထံၣ်လိာ်ဘၣ်ပသး လၢပကအိၣ်သကိးလိာ်သးလၢကစၢ်ယွၤကလုၢ်ကထါတၢ်မ့ၢ်တၢ်, ဒီးယွၤအပှၤဂီၢ်မုၢ်လၢအဘူၣ်သကိးဘါသကိးတၢ်ဒီးပှၤကိးဂၤဒဲးန့ၣ်, ပနာ်သပှၢ်ကတၢၢ်လၢပှၤလၢအဂံၢ်ဆူၣ်ဘါဆူၣ်ဒိၣ်မး လၢကစၢ်ယွၤကလုၢ်ကထါ, တဘျီတဘျီယထံၣ်ဘၣ် ပှၤဟ့ၣ်တၢ်ကစီၣ်ကိးဒီးလံာ်စီဆှံ အမံၤကမၣ်မ့ၢ်ဂ့ၤ, အဆၢဒိၣ်ကမၣ်မ့ၢ်ဂ့ၤ, အဆၢဖိကမၣ်မ့ၢ်ဂ့ၤန့ၣ် အဝဲသ့ၣ်သ့ၣ်ညါဝဲတဘျီဃီလီၤ. ယပာ်သူၣ်ပာ်သးယထံၣ် အတၢ်ကမၣ်လံ ဒ်န့ၣ်စါမ့ၢ်နီၤ. အဃိဒီးတမ့ၢ်ပှၤနါစံာ်နါစိၤနီတဂၤဘၣ်. မ့ၢ်ပှၤလၢအအဲၣ်ကစၢ်ယွၤဒိၣ် ဒိန့ၢ်ဒံးအလီၢ်မံ, အဃိဒီးပထံၣ်ဘၣ်လၢအပာ်ဖှိၣ်ထီၣ်အသး, အဃိဒီးပစံးဘျုးသုကိးဂၤဒဲး လၢတနံၤညါအံၤ ကစၢ်ယွၤအတၢ်ကတဲာ်ကတီၤအတၢ်ဆိၣ်ဂ့ၤလၢသုဂီၢ် သုကထံၣ်န့ၢ်ဘၣ်အီၤ, ယွၤအမဲာ်ကဆှၢသုလၢကျဲလၢတၢ်ဘၣ်ကစၢ်အသး, မ့ၢ်ပတၢ်ဆၢဂ့ၤဆၢဝါသုအဆိကတၢၢ်န့ၣ်လီၤ. ပကဃ့ဘါထုကဖၣ်ဖုၣ်ကိာ် တၢ်ဘါတ့ခဲလၢာ်ကစၢ်ပပၢ်ဧၢ, မုၢ်ဂီၤနၣ်ရံၣ်အံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကအိၣ်သကိးလီၤပသးလၢကစၢ်ယွၤအကလုၢ်ကထါ, 2 ကရံၣ်သူး အဆၢဒိၣ် 13 အဆၢဖိ 8 လီၤ. ယတသ့ၣ်ညါတၢ်ဘၣ်, ယမၤတၢ်မနုၤမးတသ့ဘၣ်, ယတနၢ်ပၢၢ်နကလုၢ်ကထါတၢ်မ့ၢ်တၢ်ဘၣ်. အဃိသတးဒီးပၢ်ဧၢ, လိၣ်ဘၣ်နၤ, ဒ်သိးနကအိးထီၣ်ပဝဲသ့ၣ်ကိးဂၤဒဲး ပသးအမဲာ်, ပသးအနၢ်, ပကနၢ်ပၢၢ်နကလုၢ်ကထါတၢ်မ့ၢ်တၢ်ဒ်န့ၣ်ဒီး မ့ၢ်ပနၢ်ပၢၢ်ကသ့, မ့ၢ်ပတၢ်လိၣ်ဘၣ်နတၢ်မၤစၢၤကဒိၣ်ကတၢၢ်ဒီး တၢ်ရဲၣ်တၢ်ကျဲၤလၢဆၢကတီၢ်နၣ်ရံၣ်အံၤ တမ့ၢ်ပှၤကညီအတၢ်ရဲၣ်တၢ်ကျဲၤဘၣ်. ကမ့ၢ်ဒၣ်ဝဲနတၢ်ရဲၣ်တၢ်ကျဲၤန့ၣ် ပအးလီၤလၢနစုပူၤလၢာ်လၢာ်ဆ့ဆ့ ကတိၤတၢ်ဒီးပှၤ, ပဃ့တၢ် ပလိၣ်ဘၣ်နတၢ်မၤစၢၤ ခီဖျိယ့ၣ်ၡူးခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. 2 ကရံၣ်သူး အဆၢဒိၣ် 13 န့ၣ်မ့ၢ်ဝဲဒၣ် စီၤပီလူး ဖဲအလဲၤဝဲဒၣ်လၢကရံၣ်သူးအတၢ်အိၣ်ဖှိၣ်ခံဘျီတဘျီဝံၤဒီး တချုးလဲၤဒံးဝဲဒၣ်လၢသၢဘျီတဘျီအဘၢၣ်စၢၤ, လဲၤဝဲခံဘျီတဘျီဒီးသိၣ်က့ၤသီက့ၤဝဲဒၣ်ပှၤကရံၣ်သူးဖိသ့ၣ်တဖၣ်ဝံၤဒီး အတၢ်အၢၣ်လီၤအီလီၤတူၢ်လိာ်အီၤ ပှဲၤဒီးတၢ်သူၣ်ခုသးခု ဝံၤအဝဲဟဲက့ၤဒီး ဖဲတချုးလဲၤဒံးသၢဘျီတဘျီအဘၢၣ်စၢၤန့ၣ် နၢ်ဟူအါထီၣ်ဝဲဒၣ် ပှၤကရံၣ်သူးဖိတနီၤန့ၣ် ခီဖျိလၢဝ့ၢ်ကရံၣ်သူးမ့ၢ်စ့ၢ်ကီးဝ့ၢ်တဝ့ၢ်လၢ ပကတဲတ့ၢ်မးလၢဘၣ်ဘျုးဘၣ်ဆိၣ်ဂ့ၤ အဒိၣ်ကျိၣ်ဒိၣ်စ့, အဃိဒီးတၢ်အိၣ်ဖှိၣ်ဖိတနီၤန့ၣ် ခီဖျိလၢတၢ်ဒိၣ်ကျိၣ်ဒိၣ်စ့ဒီးသူအီၣ်ဝဲဒၣ်တၢ်ထူးတၢ်တီၤအဃိဒီး ဟးထီၣ်ကွံာ်ဝဲဒၣ်လၢ အဲၣ်ဒိးဟးထီၣ်လၢယွၤအဂၢၤအပူၤ, နၢ်ဟူက့ၤဝဲတၢ်ကစီၣ်ဒီးအသးတမုာ်ဘၣ်. ဒီးတၢ်အိၣ်ဖှိၣ်ဖိတနီၤန့ၣ် တုၤဒၣ်လဲာ်ဆီဟံၣ်ဆီဃီနီၣ်ယိဘိကမၣ်ဒီး တအဲၣ်ဒိးဘူၣ်က့ၤဘါက့ၤလၢယွၤအမ့ၢ်အတီဘၣ်, အဲၣ်ဒိးဟးဘါက့ၤဝဲဒၣ် ပှၤအဂုၤအဂၤအတၢ်ဘူၣ်တၢ်ဘါသ့ၣ်တဖၣ်ဒီး အသးတမုာ်ဘၣ်. ဒီးပှၤတနီၤစ့ၢ်ကီး အသးစၢ်လီၤ, အသးအဂံၢ်အဘါစၢ်လီၤလၢကဘၣ်မၤတၢ်သးခုကစီၣ်, ကဘၣ်စံၣ်တဲၤတဲလီၤတၢ်, ကဘၣ်အုၣ်အသးသ့ၣ်တဖၣ်, အဝဲနၢ်ဟူဝဲဒၣ်, အဝဲနၢ်ဟူဝဲဒၣ်အသးတမုာ်အဃိန့ၣ် 2 ကရံၣ်သူး 13 န့ၣ် အဝဲဟ့ၣ်ဂံၢ်ဟ့ၣ်ဘါဒၣ် တချုးယဟဲသၢဘျီတဘျီန့ၣ်နီၤ, အခဲအံၤ ယမ့ၢ်ယဟဲမုၢ်တုၤန့ၣ် ယတအဲၣ်ဒိးထံၣ်သုလၢတၢ်ဂ့ၢ်ဒ်သိးန့ၣ်ဘၣ်. အဃိဒီးအဝဲတဲဝဲဒၣ် ပဂံၢ်စၢ်ဘါစၢ်ပတလၢပှဲၤဘၣ်. ဘၣ်ဆၣ်သနာ်က့ဒီး ကစၢ်ခရံာ်အတၢ်တူၢ်သံသးဒီးဂဲၤဆၢထၢၣ်က့ၤလၢတၢ်သံဝဲအံၤန့ၣ် ဒုးဆူၣ်က့ၤပှၤလၢတၢ်ဂံၢ်တၢ်ဘါကိးဂၤဒဲးလီၤ. အဃိဒီးအဆၢဖိ 8 န့ၣ်တဲဝဲဒၣ် ပထီဒါတၢ်မ့ၢ်တၢ်တီတသ့နီတမံၤဘၣ်. ပမ့ၢ်ဒၣ်တၢ်မ့ၢ်တၢ်တီအဂီၢ်လီၤ. အဝဲဒုးပလီၢ်ဝဲဒၣ် တၢ်လၢတၢ်မ့ၢ်တၢ်တီန့ၣ် တမ့ၢ်တၢ်တီတၢ်လိၤဘၣ်နီၤ. တၢ်မ့ၢ်တၢ်တီန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်. ပမ့ၢ်ထံၣ်အီၤလၢယိၤဟၣ် 14 အဆၢဖိ 6 န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲလီၤအသး ယဲဒၣ်အံၤ ယမ့ၢ်ကျဲတၢ်မ့ၢ်တၢ်တီတၢ်မုာ်, အဃိသတးဒီးတၢ်မ့ၢ်တၢ်တီန့ၣ်မ့ၢ်ဒၣ်ကစၢ်. အဃိဒီး ဖဲ 2 ကရံၣ်သူး 13 အဆၢဖိ 8 န့ၣ်တဲဝဲဒၣ် ကယဲၢ်မ့ၢ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤတဂၤဂၤန့ၣ် သုမ့ၢ်သးအိၣ်ထီဒါကစၢ်ယ့ၣ်ၡူးခရံာ်ထဲလဲၣ်ထဲလဲၣ်နာ်က့ သုထီဒါတသ့ဘၣ်, သုထီဒါအခွဲးတအိၣ်ဘၣ်, သုမ့ၢ်ဒၣ်ကစၢ်ခရံာ်အတၢ်လီၤ. အဃိဒီးတဂီၤညါအံၤ တၢ်ဂ့ၢ်ခိၣ်တီလၢအမ့ၢ်ဝဲဒၣ် ပမ့ၢ်ဒၣ်တၢ်မ့ၢ်တၢ်တီအဂီၢ်လီၤ. ဒ်လံာ်စီဆှံပာ်ဖျါဝဲ မ်ပသုတသးပ့ၤနီၣ်လီၤပသးတဂ့ၤ, ပထီဒါကစၢ်ခရံာ်တသ့ဘၣ်, ပမ့ၢ်ဒၣ်တၢ်မ့ၢ်တၢ်တီအဂီၢ်လီၤ. ပကမၤလိတၢ်ဂ့ၢ်ဖိသၢခါ, တၢ်ဂ့ၢ်တၢတဘီန့ၣ် တၢ်နးတၢ်ဖှီၣ်န့ၣ် ကဆှၢက့ၤနၤဆူပၢ်အအိၣ်, တၢ်နးတၢ်ဖှီၣ်န့ၣ် ကဆှၢက့ၤနၤဆူပၢ်အအိၣ်, ဒ်ပှၤကရံၣ်သူးဖိသ့ၣ်တဖၣ် ခီဖျိလၢအဒိၣ်ကျိၣ်ဒိၣ်စ့အဃိဒီး သူအီၣ်အီၣ်ဂီၤကွံာ်ဝဲဒၣ်ကစၢ်ယွၤအတၢ်ဆိၣ်ဂ့ၤအသိးန့ၣ်, ပမ့ၢ်ကွၢ်လၢလူၤကၣ် 15 အကိးညါပူၤန့ၣ် ပထံၣ်ဘၣ်ဖိသဒါအိၣ်ဝဲတဂၤ, ဖိသဒါတဂၤစ့ၢ်ကီး, အဝဲန့ၣ်ပာ်လီၤအသးလၢ ကဟံးဝဲဒၣ်အပၢ်စုလီၢ်ခီၣ်ခိၣ်သ့ၣ်တဖၣ်ဒီး ကဟးထီၣ်ကွံာ်ဝဲဒၣ်လၢအပၢ်အဂၢၢ်အကျၢၤလီၤ. ဒ်အပာ်လီၤဝဲအသးအသိးဒီး ပထံၣ်ဘၣ်လၢ မၤဝဲသပှၢ်ကတၢၢ်လီၤ. ဘၣ်ဆၣ်လၢခံန့ၣ် ပမ့ၢ်ဖးကွၢ်လီၤတံၢ်လီၤဆဲးန့ၣ် ပထံၣ်ဘၣ်လၢ တၢ်နးတၢ်ဖှီၣ်န့ၣ် က့ၤဆှၢက့ၤအီၤဆူအပၢ်အဂၢၢ်ပူၤလီၤ. ဘၣ်မနုၤအဃိလဲၣ်, ထီဒါပၢ်တသ့ဘၣ်, ပၢ်အဖိန့ၣ်ကဘၣ်ဟဲက့ၤဒၣ်လၢပၢ်အဂၢၢ်ပူၤလီၤ. အဃိဒီးခံကရံၣ်သူး 13 အဆၢဖိ 8 န့ၣ်တဲဝဲ, ပထီဒါကစၢ်ခရံာ်တသ့ဘၣ်နီၤ, ပမ့ၢ်ဒၣ်ကစၢ်ခရံာ်အတၢ်လီၤ. ပကသးအိၣ်ထီဒါအီၤဒ်လဲၣ်ဒ်လဲၣ်, အဝဲကဆှၢက့ၤပှၤခီဖျိလၢတၢ်နးတၢ်ဖှီၣ်သ့ၣ်တဖၣ်လီၤ. အဃိဒီးတနံၤညါအံၤ, ဒီပုၢ်ဝဲၢ်, နၤဒီးယၤစ့ၢ်ကီး, လၢပတၢ်ထူးတၢ်တီၤ, လၢပမိၢ်ပပၢ်ပာ်တ့ၢ်န့ၢ်ပှၤတၢ်ထူးတၢ်တီၤအဃိဒီး, မ့ၢ်ပဟးပဂုာ်ကျဲးစၢးဟးထီၣ်လၢယွၤအဂၢၢ်အချၢ, ပလူၤဖဲပသးမၤဖဲပသးဒ်ဖိသဒါ တဘၣ်ကိၢ်တဂ့ၤ. နမ့ၢ်ကစၢ်ယွၤအဖိ, နမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိ, နထီဒါတသ့ဘၣ်. ခဲကနကဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်သပှၢ်ကတၢၢ်. တၢ်နးတၢ်ဖှီၣ်ဝဲအံၤန့ၣ် ကဆှၢက့ၤနၤဆူပၢ်အအိၣ်, တဘၣ်ထုးဒီးတၢ်သံကွၢ်လၢကစၢ်ယွၤအအိၣ်လၢ ဘၣ်မနုၤပဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်တဂ့ၤ. ခံကရံၣ်သူး 13 အဆၢဖိ 8 သိၣ်လိပှၤလီၤတံၢ်လီၤဆဲးလၢ တၢ်နးတၢ်ဖှီၣ်န့ၣ် သးအိၣ်ဆှၢက့ၤနၤဆူ နပၢ်လၢအမ့ၢ်ယွၤအအိၣ်, တလိၣ်ပထုးဒီးတၢ်သံကွၢ်ဘၣ်. လိၣ်ဒၣ်ပကဘၣ်ဆိကမိၣ်လီၤက့ၤပသး ဖဲခံကရံၣ်သူး 13 အဆၢဖိ 5 အဆၢဖိ 6 န့ၣ် က့ၤဆိကမိၣ်လီၤက့ၤအီၤသုသး တဲဝဲဒၣ်, မ့ၢ်သုမ့ၢ်အီၤပှၤလၢအစူၢ်က့ၤနာ်က့ၤကစၢ်ခရံာ်ကစီဒီဧါန့ၣ်, သုတၢ်နာ်အိၣ်ကစီဒီဧါန့ၣ် က့ၤဆိကမိၣ်လီၤက့ၤသုသးနီၤ. ဝံၤမးအဆၢဖိ 8 န့ၣ် တဲဝဲဒၣ်လၢ ပထီဒါ ပမ့ၢ်ပှၤလၢအထီဒါတၢ်မ့ၢ်တၢ်တီတသ့နီတမံၤဘၣ်. အဃိတနံၤညါအံၤ မ်ပကသ့ၣ်ညါလီၤပတၢ်မ့ၢ်တၢ်, ပမ့ၢ်သးအိၣ်ဟးထီၣ်လၢယွၤအဂၢၢ်ပူၤ, ခီဖျိလၢပတၢ်သးကွံဟီၣ်ခိၣ်ထဲလဲၣ်ထဲလဲၣ်ဘၣ်ဆၣ်, မုၢ်တနံၤန့ၣ် ကစၢ်ယွၤဘှီက့ၤပှၤဒ်ပမ့ၢ်အဖိပကဘၣ်အိၣ်လၢအဂၢၢ်ပူၤန့ၣ်, ပမ့ၢ်သးအိၣ်ဟးထီၣ်ထဲလဲၣ်ထဲလဲၣ်, တၢ်နးတၢ်ဖှီၣ်သ့ၣ်တဖၣ်န့ၣ် ကခီဂာ်ပခိၣ်ဒီး, ဒုးလဲၤပှၤဆူမဲာ်ညါတသ့လၢၤဘၣ်ဒီး ကဆှၢက့ၤပှၤဆူပၢ်အအိၣ်လီၤ. အဃိတနံၤညါအံၤ နၤဒီးယၤ, မ်ပကဆိကမိၣ်က့ၤပတၢ်အိၣ်မူလီၤတံၢ်လီၤဆဲး, မ့ၢ်ပဟးထီၣ်ဘၣ်လၢပၢ်အဂၢၢ်အချၢလံဧါ. မ့မ့ၢ်ဒ်န့ၣ်ဒီး တၢ်နးတၢ်ဖှီၣ်သ့ၣ်တဖၣ်ကဆီၣ်သနံးနၤဒ်သိး နကဟဲက့ၤဆူပၢ်အအိၣ်လီၤ. ဘၣ်မနုၤအဃိလဲၣ်, ပမ့ၢ်ပှၤသ့ၣ်တဖၣ်လၢထီဒါ တၢ်မ့ၢ်တၢ်တီတသ့နီတမံၤဘၣ်. ပမ့ၢ်ပှၤသ့ၣ်တဖၣ်လၢတၢ်မ့ၢ်တၢ်တီအဂီၢ်လီၤ. အဝဲအံၤတၢ်ဂ့ၢ်တၢတထံၣ်လၢပကဟံးန့ၢ်သးအဂ့ၢ်ဘၣ်နီၤ. တၢ်ဂ့ၢ်ခံထံၣ်တထံၣ်န့ၣ် ထံကီၢ်ခိၣ်နၢ်ထုးထီၣ်တၢ်သိၣ်တၢ်သီသ့ၣ်တဖၣ်အဃိဒီး ဆှၢက့ၤပှၤဆူပၢ်အဂၢၢ်ပူၤ. ထံကီၢ်ခိၣ်နၢ်ထုးထီၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်အဃိဒီး ဆှၢက့ၤကဒီးပှၤဆူပၢ်အဂၢၢ်ပူၤ. ပှၤကရံၣ်သူးဖိတနီၤန့ၣ် တသးလီဝဲဒၣ်ကစၢ်ယွၤပၢအီၤလၢၤဘၣ်, တအဲၣ်ဒိးဘါထီၣ်ဝဲဒၣ်ကစၢ်ယွၤလၢၤဘၣ်. ခီဖျိလၢတၢ်ဆီအံၣ်ဆီဃီ နီၢ်ယိာ်ဘိဖုၣ်ထီ, အဘီန့ၣ် အဝဲသ့ၣ်ပာ်တ့ၢ်ကွံာ်ဝဲ, တနီၤနီၤတုၤဒၣ်လဲာ်တၢ်ဘၣ်နီၣ်ထီၣ်ဃီထီၣ်ကွံာ်အီၤလၢတၢ်အိၣ်ဖှိၣ်, ဒီးစီၤပီလူးအသးတမုာ်ဘၣ်, အဃိဒီးဒုးပလီၢ်ဝဲလီၤ. အဃိဒီးပမ့ၢ်ကွၢ်လၢနီၢ်အ့စတၢ် အဆၢဒိၣ် 2 ဒီးအဆၢဒိၣ် 3, ပမ့ၢ်ဖးကွၢ်လီၤတံၢ်လီၤဆဲးဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢပှၤယူဒၤဖိသ့ၣ်တဖၣ်န့ၣ် တသးလီဝဲဒၣ်ကစၢ်ယွၤပၢအီၤလၢၤဘၣ်. အဝဲသ့ၣ်န့ၣ် ပကတဲတ့ၢ်မး ထီၣ်ပှၢ်နီၢ်ယိာ်ဘိဖုၣ်ထီ လၢပှၤကလုာ်ဂၤဒီးတၢ်ဘါအဂၤ, ဒီးတုၤဒၣ်လဲာ်တဘါလၢၤဝဲဒၣ်ယွၤအမ့ၢ်အတီဘၣ်. ဒိးပၢက့ၤအသးလၢယွၤအဂုၤအဂၤသ့ၣ်တဖၣ်အတၢ်ပၢအီၤ. ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢစီၤပၤန့ၣ် ထုးထီၣ်ဝဲဒၣ်တၢ်သိၣ်တၢ်သီလၢ ကမၤဟးဂီၤကွံာ်ဝဲဒၣ် ပှၤယူဒၤဖိဒီကလုာ်လီၤ. ခီဖျိလၢစီၤပၤတၢ်သိၣ်တၢ်သီအဝဲအံၤအဃိန့ၣ် ပှဲၤမးဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်ဒီး ပထံၣ်ဘၣ်လၢ စီၤပၤတၢ်သိၣ်တၢ်သီန့ၣ် ဆှၢက့ၤအဝဲသ့ၣ်ဆူယွၤအဂီၢ်. အဃိဒီးတနံၤညါအံၤ နၤဒီးယၤစ့ၢ်ကီး ပကဆိကမိၣ်လီၤက့ၤပတၢ်အိၣ်မူ လၢတၢ်ဆီအံၣ်ဆီဃီ နီၢ်ယိာ်ဘိတဘၣ်လီၢ်အဃိ မ့ၢ်ပဟးထီၣ်ကွံာ်လၢယွၤအဂၢၢ်အချၢလံဧါ. လၢတၢ်အဲၣ်ဘၣ်ပှၤတဂၤဂၤ တၢ်အဲၣ်ဘၣ်ဟီၣ်ခိၣ်တခါခါအဃိ ပသမၢကွံာ်ကစၢ်ခရံာ်လံဧါ. လၢပကမၤထီၣ်တၢ်မၤဖးဒိၣ်တမံၤမံၤအဃိ ပမှတ်ပုံတင်န့ၣ် ပကဘၣ်ပြောင်းက့ၤအီၤလၢတၢ်ဘါအဂၤ, လၢညါပတၢ်မ့ၢ်အိၣ်လၢခရံာ်ဖိ ပှၤကတဲလၢမ့ၢ်အိၣ်လၢ နမှတ်ပုံတင် မ့မ့ၢ်လၢခရံာ်ဖိ နမၤတၢ်မၤဝဲအံၤတသ့ဘၣ်. နထံၣ်လၢတၢ်မၤဝဲအံၤဖျါ လီၤအဲၣ်လီၤကွံဒီးဘၣ်ဆိၣ်ဂ့ၤဒိၣ်မးအဃိဒီး နကပြောင်းက့ၤနမှတ်ပုံတင်လၢနတမ့ၢ်ခရံာ်ဖိဧါ, နကသမၢခရံာ်လၢကျဲဖဲလဲၣ်တဘိလဲၣ်. တနံၤညါအံၤဆိကမိၣ်က့ၤ နမ့မ့ၢ်ပှၤဒ်န့ၣ်န့ၣ် သ့ၣ်ညါ ထံကီၢ်လၢနအိၣ်အပဒိၣ်န့ၣ် ကထုးထီၣ်တၢ်သိၣ်တၢ်သီဒီး အတၢ်သိၣ်တၢ်သီဝဲအံၤန့ၣ် ကဆှၢက့ၤနၤဆူပၢ်အအိၣ်သပှၢ်ကတၢၢ်လီၤ. အဃိဒီးတနံၤညါအံၤစ့ၢ်ကီးပထံၣ်ဘၣ် သးစၢ်သ့ၣ်တဖၣ် ကစၢ်ယွၤဆှၢက့ၤအီၤဆူပၢ်အအိၣ် ခီဖျိလၢကဘၣ်မၤသုးမၤမနုၤမၤမတၤနီၤ. အဃိဒီးသးစၢ်သ့ၣ်တဖၣ် ဘၣ်ဆၣ်ပသးတမုာ်လၢသးစၢ်သ့ၣ်တဖၣ် တဟဲက့ၤလၢပၢ်အအိၣ်ဘၣ်. မ့ၢ်တခီ တသ့ဖဲသ့ဒုးဃုကျဲဒီးလဲၤဒံးလၢတၢ်လီၢ်အဂုၤအဂၤဒီး မိၢ်ခရံာ်တၢ်အိၣ်ဖှိၣ်အါဖုအပူၤလၢကီၢ်ပယီၤပူၤ ပတထံၣ်ဘၣ်သူၣ်ဘီၣ်သးစၢ်သ့ၣ်တဖၣ်လၢၤဘၣ်နီၤ. တမ့ၢ်ထံကီၢ်တၢ်သိၣ်တၢ်သီဝဲအံၤ သိၣ်နၤလၢနကဟးဃ့ၢ်ဂီၢ်ဘၣ်. သိၣ်နၤလၢနကဟဲက့ၤဆူကစၢ်ယွၤအအိၣ်လၢတၢ်ပီၢ်ယၢ်လီၤက့ၤသးတီဒီး ဒ်ပှၤယူဒၤဖိသ့ၣ်တဖၣ်ဒီး မၤတကဲဒီးနီၢ်ပၤမုၣ်သ့ၣ်တဖၣ်န့ၣ်လီၤ. အဃိဒီးတနံၤညါအံၤ တၢ်ဂ့ၢ်ခံဘီတဘီအံၤ သိၣ်လိပှၤလၢထံကီၢ်ခိၣ်နၢ်အတၢ်သိၣ်တၢ်သီအံၤ ဒ်လဲၣ်ဒ်လဲၣ် ကဆှၢက့ၤနၤလၢ ကစၢ်ယွၤအခီၣ်ထံးလၢနကပီၢ်ယၢ်လီၤက့ၤနသးနီၢ်နီၢ်အဂီၢ်လီၤ. ဘၣ်မနုၤအဃိလဲၣ်, လၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအနံၤန့ၣ် ပမ့ၢ်တၢ်ဘၣ်တ့အသီတကလုာ်လၢ ထီဒါကစၢ်ခရံာ်တသ့လ့ၤတက့ၤဘၣ်. ပမ့ၢ်ပှၤသ့ၣ်တဖၣ်လၢကစၢ်ခရံာ်အဂီၢ်လီၤ. တၢ်မ့ၢ်တၢ်တီအဂီၢ်လီၤ. လံာ်စီဆှံန့ၣ် တဟးဂီၤနီတဘျီဘၣ်, တကမၣ်နီတဘျီဘၣ်, ကဘၣ်ဘၣ်ဝဲဒၣ်တုၤလၢအလၢထီၣ်ပှဲၤထီၣ်လီၤ. တလၢထီၣ်ပှဲၤထီၣ်န့ၣ် တကတၢၢ်ဝဲဘၣ် ဖီခိၣ်ပစိၤ တကတၢၢ်ဒ်စ့ၢ်ကီးဘၣ်န့ၣ် ပနၢ်ပၢၢ်သ့လီၤ. အဝဲအံၤမ့ၢ်ဝဲဒၣ် တၢ်ဂ့ၢ်ခံဘီတဘီလၢပကဆိကမိၣ်လီၤက့ၤပတၢ်အိၣ်မူနီၤ. အဃိဒီးတၢ်ဂ့ၢ်သၢဘီတဘီလၢအမ့ၢ်ဝဲဒၣ် တၢ်သံတၢ်မုၢ်လၢ်ကတၢၢ် ဆှၢက့ၤပှၤဆူပၢ်အအိၣ်, တၢ်သံဒီးတၢ်မုၢ်လၢ်ကတၢၢ်, လၢတၢ်မုၢ်လၢ်ကတၢၢ်ဝဲန့ၣ်မ့ၢ်ဒၣ်နသံလီၤနီၤ, ဆှၢက့ၤပှၤဆူပၢ်အအိၣ်. ပမ့ၢ်ကွၢ်လၢယိၤနါ အဆၢဖးဒိၣ် 1 ဒီးအဆၢဖးဒိၣ် 2 ကိညါပူၤန့ၣ် ပထံၣ်ဘၣ်ဝဲဒၣ် ပှၤမံၤအိၣ်ဝဲဒၣ်လၢစီၤယိၤနါဝံတဂၤ ကစၢ်ယွၤအကလုၢ်ကထါဟဲလၢအအိၣ် လဲၤဒီးစံၣ်တဲၤတဲလီၤတၢ်ဆူဝ့ၢ်နံၤနဝ့ၤ အဝဲအသးတဆူၣ်လၢၤဘၣ်, ကွၢ်ဝဲဒၣ်ဝ့ၢ်ဖိသ့ၣ်တဖၣ်တမုာ်ဘၣ်ဒီး တအဲၣ်ဒိးတဲဝဲဒၣ်တၢ်သးခုကစီၣ်, အဂံၢ်စၢ်ဘါစၢ်လၢတၢ်သးခုကစီၣ်အတၢ်ဖံးတၢ်မၤ, ဒီးဟးသဒၢသး ပှၤကရံၣ်သူးဖိသ့ၣ်တဖၣ်စ့ၢ်ကီးဒ်န့ၣ်လီၤ. ခီဖျိလၢကရံၣ်သူးပူၤပှၤကလုာ်အိၣ်ဝဲဒၣ်အါဂၤ ကလုာ်တနီၤနီၤန့ၣ် ကွၢ်ဝဲတလိၤဘၣ်ဒီး တအဲၣ်ဒိးတဲဝဲတၢ်သးခုကစီၣ်ဘၣ်. ဘၣ်ဆၣ်သနာ်က့ဒီး စီၤယိၤနါ မ့ၢ်ပာ်လီၤအသးလၢကဟးဆှဲးဝဲဒၣ် အဂံၢ်စၢ်ဘါစၢ်လၢကဘၣ်စံၣ်တဲၤတဲလီၤတၢ်သးခုကစီၣ်ထဲလဲၣ်ထဲလဲၣ်ဘၣ်ဆၣ် ပထံၣ်ဘၣ်ဝဲဒၣ်လၢယိၤနါအဆၢဒိၣ် 2 ပူၤန့ၣ်တဲဝဲဒၣ် လၢယအိၣ်လၢပျုၤလၢတၢ်သံအပူၤနာ်က့ ယကိးဒီးကစၢ်ယွၤ ကစၢ်ယွၤကိးဆၢယၤလီၤ. အဃိဒီးတၢ်မုၢ်လၢ်ကတၢၢ်ဒီးတၢ်သံန့ၣ် တနံၤညါအံၤ ဆှၢက့ၤပှၤဆူပၢ်အအိၣ်လီၤ. ဒီပုၢ်ဝဲၢ်, ဒ်ကရံၣ်သူးဖိတနီၤ အသးအဂံၢ်စှၤလီၤလၢကဘၣ်စံၣ်တဲၤတဲလီၤတၢ်အသိး, နၤဒီးယၤစ့ၢ်ကီး ပဟံးထီၣ်ဖီထီၣ်ထဲးဘိလၢပကလဲၤကွၢ်တၢ်ဒီး မ့ၢ်ပကွၢ်ကဒါက့ၤဘၣ်ဖုလၢလီၢ်ခံဧါ, မ့ၢ်ပကဘၣ်ဆိကမိၣ်က့ၤပသး, ခီဖျိလၢထံကီၢ်တၢ်အုၣ်သး, ခီဖျိလၢမူခိၣ်မူလါ တၢ်တဘၣ်လီၢ်ဘၣ်စး, ခီဖျိလၢတၢ်တလၢတပှဲၤ တၢ်ဂံၢ်စၢ်ဘါစၢ်အါမံၤအဃိဒီး လၢတၢ်သးခုကစီၣ်တၢ်ဖံးတၢ်မၤအပူၤ မ့ၢ်နအဲၣ်ဒိးဃၣ်သဒၢနသး, မ့ၢ်နအဲၣ်ဒိးအိၣ်ဒ်သိးနတသ့ၣ်ညါလၢၤတၢ်, သ့ၣ်နီၣ်စီၤယိၤနါတဘျီဃီ, တၢ်သံဒီးပျုၤပူၤခီၣ်ဃာ်နခိၣ် လၢကဆှၢက့ၤနၤဆူယွၤအဂၢၢ်ပူၤလီၤ. အဃိဒီးတဘၣ်သးဟးဂီၤတဂ့ၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်, တၢ်သးခုကစီၣ်တၢ်မၤအိၣ်ဝဲဒၣ်ဝဲၤကျိၤအါမံၤ, ကစၢ်ယွၤဟ့ၣ်က့ၤပှၤတၢ်ဂံၢ်တၢ်ဘါ, တၢ်လၢ်တဂၤဒီးတဂၤတဒ်သိးဘၣ်. တလိၣ်လၢပှၤကညီပတြၢၤပှၤဘၣ်, လိၣ်ဒၣ်လၢကစၢ်ယွၤ မ့ၢ်ပတြၢၤပှၤဒီးမ့ၢ်စံးဘျုးပှၤန့ၣ်ဘၣ်လံ. ဒ်လဲၣ်ဒ်လဲၣ်အံၤန့ၣ်, မ်ပသးသုတစှၤလီၤလၢတၢ်သးခုကစီၣ်တၢ်ဖံးတၢ်မၤတဂ့ၤ, သ့ၣ်နီၣ်စီၤယိၤနါစ့ၢ်ကီးတက့ၢ်. အဃိဒီးတၢ်ကတိၤလၢခံန့ၣ် ပထံၣ်ဘၣ်ဝဲဒၣ်လံာ်စီဆှံတဆၢ လၢယိၤဟၣ်အဆၢဒိၣ် 16 အဆၢဖိ 2 ဒီး 3 န့ၣ်တဲဝဲဒၣ်, မုၢ်တနံၤန့ၣ် ပှၤသ့ၣ်တဖၣ်န့ၣ် ကမၤသံမၤဝီဝဲဒၣ်ပှၤခရံာ်ဖိသ့ၣ်တဖၣ်ဒီး ကတဲလီၤအသးလၢသးမၤကစၢ်ယွၤအတၢ်မၤဒဲး, ဘၣ်မနုၤအဃိလဲၣ်, အဝဲသ့ၣ်န့ၣ်တသ့ၣ်ညါဝဲဒၣ် ကစၢ်ယွၤအမ့ၢ်အတီအဃိဘၣ်. ဘၣ်မနုၤအဃိတသ့ၣ်ညါဝဲကစၢ်ယွၤအမ့ၢ်အတီလဲၣ်. နၤဒီးယၤလၢပသ့ၣ်ညါကစၢ်ယွၤအမ့ၢ်အတီမး ပတလဲၤတဲအီၤတၢ်နီတမံၤန့ၣ်, အဃိဒီးအဝဲသ့ၣ်န့ၣ် ကမၤအၢမၤနးဘၣ်ဆၣ် တဆိကမိၣ်ဝဲလၢတၢ်မၤအၢမၤနးတၢ်ဘၣ်, ဆိကမိၣ်ဒၣ်ဝဲလၢတၢ်မၤကစၢ်ယွၤအတၢ်မၤလီၤ. ဘၣ်မနုၤအဃိလဲၣ်, အဝဲသ့ၣ်အိၣ်စ့ၢ်ကီးဒီးအကစၢ်ယွၤဒီး ဆိကမိၣ်ဒၣ်ဝဲလၢအကစၢ်ယွၤန့ၣ်အဘၣ်လီၤ. ဘၣ်ဆၣ်ကစၢ်ယွၤလၢအဘၣ်န့ၣ် အိၣ်လၢပဝဲသ့ၣ်နၤဒီးယၤသ့ၣ်တဖၣ်အစုဘၣ်ဆၣ် ပမ့ၢ်တတဲပှၤနီတဂၤန့ၣ် မုၢ်တနံၤန့ၣ် ယိၤဟၣ်အဆၢဒိၣ် 16 အဆၢဖိ 23 န့ၣ် ဖးကွၢ်ဖဲန့ၣ် တၢ်သ့ၣ်တဖၣ်အံၤကမၤအသးဟူဒီးကစၢ်ခရံာ်ဟ့ၣ်ပလီၢ်တ့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်အသိးဒီး တနံၤညါအံၤမၤစ့ၢ်ကီးအသးလံ. အဃိဒီး ဒီပုၢ်ဝဲၢ်သ့ၣ်ဧၢ, တၢ်ဂ့ၢ်ဖိသၢဘီလၢတနံၤညါအံၤ မ်ပသုတသးပ့ၤနီၣ်အီၤတဂ့ၤ. ခီဖျိလၢ တၢ်ထူးတၢ်တီၤဒီးနဟးထီၣ်လၢယွၤအဂၢၤပူၤန့ၣ် တၢ်နးတၢ်ဖှီၣ်ကဆှၢက့ၤနၤဆူပၢ်အအိၣ် ခီဖျိလၢတၢ်တဒိးပၢအသးလၢယွၤဒီးနဟးထီၣ်လၢယွၤအဂၢၤပူၤန့ၣ် ပဒိၣ်ကထုးထီၣ်တၢ်သိၣ်တၢ်သီဒီးကဆှၢက့ၤနၤဆူ နပၢ်ယွၤအအိၣ်, ခီဖျိလၢနသးစှၤလီၤလၢတၢ်သးခုကစီၣ်တၢ်ဖံးတၢ်မၤအဃိဒီး နဟးယံၤန့ၣ် တၢ်သံဒီးပျုၤတၢ်မုၢ်လၢ်အလၢာ်န့ၣ် ကဆှၢက့ၤနၤဆူပၢ်အအိၣ်, မ့ၢ်ပတၢ်ဒုးသ့ၣ်နီၣ်လီၤပသးလီၤ. ပသ့ၣ်ညါကိးဂၤဒဲးလီၤ ပသးပ့ၤနီၣ်. အဃိဒီး 2 ကရံၣ်သူး 13 ဆၢဖိ 8 န့ၣ် စီၤပီလူးသိၣ်က့ၤသီက့ၤဝဲဒၣ်ပှၤကရံၣ်သူးဖိလၢ အအိၣ်ဒီးသကဲးပဝးသၢမံၤ ဒ်ပတဲတ့ၢ်အသိးသ့ၣ်တဖၣ် လၢတၢ်ဂ့ၢ်ဝဲအံၤဒီးတဲဝဲဒၣ် ယဟဲမုၢ်တုၤသၢဘျီတဘျီဒီး ယတအဲၣ်ဒိးထံၣ်သုမ့ၢ်တၢ်ဒ်န့ၣ်ဘၣ်. ဒီးပထံၣ်ဘၣ်လၢဆိၣ်ဂ့ၤဆိၣ်ဝါဝဲအသိးန့ၣ် နၤဒီးယၤစ့ၢ်ကီး တနံၤညါအံၤ ပကဆိကမိၣ်လီၤက့ၤပတၢ်အိၣ်မူ မ့ၢ်ပဟးထီၣ်လၢယွၤအဂၢၤပူၤလၢ ပသးကွံဟီၣ်ခိၣ်အဃိဧါ, လၢတၢ်ဆီဟံၣ်ဆီဃီ နီၢ်ယိဘိတဘၣ်လီၢ်အသးဒီးတၢ်ဘူၣ်တၢ်ဘါအဂၤဟဲအိၣ်လၢပဟံၣ်ပူၤဧါ. ဟံၣ်တနီၤနီၤန့ၣ် ကစၢ်ခရံာ်ဒီးအိၣ်, တၢ်ဘါအဂၤဒီးအိၣ်, ကစၢ်ခရံာ်အိၣ်တသ့ဘၣ်နီၤ, တဲဝဲဒၣ် ပမၤကစၢ်ယွၤခံဂၤအတၢ်မၤတသ့ဘၣ်. အဝဲအံၤမ့ၢ်တၢ်အကါဒိၣ်ဒိၣ်မးလၢပတၢ်အိၣ်မူအပူၤလီၤ. အဃိဒီးတနံၤညါအံၤ ပမ့ၢ်ပှၤသ့ၣ်တဖၣ်လၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိန့ၣ် သ့ၣ်ညါလီၤပသး ပထီဒါကစၢ်ခရံာ်တသ့လ့ၤတက့ၢ်ဘၣ်. ပဘၣ်အိၣ်ဒၣ်လၢကစၢ်ယွၤအမဲာ်ဂၤဒီး ပမ့ၢ်ဒၣ်ကစၢ်ယွၤအတၢ်လီၤ. နမ့ၢ်သးအိၣ်ထီဒါဒီး နမၤကွၢ်သ့, တၢ်နးတၢ်ဖှီၣ်ကဆှၢက့ၤနၤ, ထံကီၢ်တၢ်သိၣ်တၢ်သီကဆှၢက့ၤနၤ, တၢ်သံဒီးပျုၤလၢတၢ်မုၢ်လၢ်အလၢာ်ကဆှၢက့ၤနၤဆူပၢ်အအိၣ်န့ၣ် မ့ၢ်ပတၢ်ဒုးသ့ၣ်နီၣ်လီၤပသးလၢကစၢ်ယွၤကလုၢ်ကထါလၢမုၢ်ဂီၤနၣ်ရံၣ်လီၤ. ယွၤကဆိၣ်ဂ့ၤကလုၢ်ကထါ, ယွၤကဆိၣ်ဂ့ၤယွၤအဖိလၢအဒိကနၣ်တၢ်ဒီး ယွၤအသးစီဆှံကဒုးနၢ်ပၢၢ်သုအါန့ၢ်ဒိၣ်န့ၢ်အလီၢ်, မ့ၢ်ပတၢ်ဆၢဂ့ၤဆၢဝါသုလၢကစၢ်ခရံာ်အမံၤလီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပပၢ်သရၣ်လၢလုၢ်အီၣ်လုၢ်အီပှၤ လၢယွၤအကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢပဟံၣ်ဖိဃီဖိန့ၣ်လီၤ. စံးဘျုးက့ၤပၢ်ယွၤ, စံးဘျုးကထီၣ်ယွၤ, ဖဲလၢပပတီၢ်ကိးဘျီကိးကတီၢ်, စံးဘျုးက့ၤပၢ်ယွၤ, စံးဘျုးကထီၣ်ယွၤ, ဖဲလၢယွၤဟ့ၣ်ပှၤဒ်သိးလၢပဒိးန့ၢ်, စံးဘျုး စံးဘျုး စံးဘျုး, ပတြၢၤ ပတြၢၤ ပတြၢၤ, ဒ်ပမ့ၢ်ယွၤအဖိ တၢ်ကပီၤ, ပဘျါထီၣ်မုၢ်နံၤသီ, တၢ်မူထီၣ် တၢ်ဘျုးဒိၣ်မးန့ၣ်လီၤ. မုၢ်ဂီၤနၣ်ရံၣ် ပစံးဘျုးက့ၤကစၢ်ယွၤဒိၣ်မး လၢအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ် ဒီတကတီၢ်ညါ ဒ်န့ၣ်အသိး ပစံးဘျုးဘၣ်ပပၢ်သရၣ်လၢ လုၢ်အီၣ်လုၢ်အီပှၤလၢယွၤအကလုၢ်ကထါ, ဒီးပဟံၣ်ဖိဃီဖိလၢတၢ်စံးထီၣ်ပတြၢၤဃုာ်ဒီးယွၤအပှၤဂီၢ်မုၢ် ပှၤအစီဆှံကိးဂၤဒဲး လၢအိၣ်ဖျါထီၣ်လၢယွၤအခီၣ်ထံးမဲာ်ညါ လၢကတီၢ်နၣ်ရံၣ်အံၤ လၢသရိာ်စီဆှံပူၤမ့ၢ်ဂ့ၤ, လၢဆဲးကျိးန့ၢ်တီၢ်ကိးဒံနီၢ်ဂၤဒဲး စံးဘျုးဘၣ်သုဒိၣ်မးန့ၣ်လီၤ. မုၢ်ဂီၤနၣ်ရံၣ်အံၤ ပှၤလၢအကဆှၢပှၤလၢတၢ်ထုကဖၣ်ဒ်မ့ၢ်ဒၣ်ပမိၢ်စၢ်လါလီၤ. အဝဲဒၣ်ဒုးသ့ၣ်ညါတၢ်ထုကဖၣ်အဂ့ၢ် ခဲလၢာ်ဃၣ်ဃၣ်န့ၣ်ဒီးပတဲသ့လီၤ. တဂီၤအံၤပကသ့ၣ်နီၣ်ပပုၢ်သရၣ်ကျိာ်ဝါဝဲဒၣ် တနံၤအံၤ ပှဲၤထီၣ်ဝဲဒၣ် 30 မ့ၢ်ဒၣ်အနံၣ်အိၣ်ဖျဲၣ်ဆၢက့ၤ နံၣ်သးခု, ဒီးပကသ့ၣ်နီၣ်ဘါထုကဖၣ်လၢအဝဲဒၣ်ဒီးဟံၣ်ဖိဃီဖိအဂီၢ် ဒီးဃုာ်ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤအံၤတလါအံၤ ကိးဒံနီၢ်ဂၤဒဲး ဃုာ်ဒီးပှၤလၢအချုးန့ၢ် တၢ်တဲတၢ်ဖျီအနံၣ်သးခု ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ် ပမိၢ်သရၣ်မုၣ်စၢ်လါ အဝဲဒၣ်ကဆှၢပှၤလၢတၢ်ထုကဖၣ်, ဒီးတၢ်ထုကဖၣ်အဂ့ၢ်အဂုၤအဂၤလၢအအိၣ်လီၤတဲာ် ဒီးအဝဲဒၣ်သ့ၣ်ညါဝဲသ့ၣ်တဖၣ် အဝဲဒၣ်ကဘါထုကဖၣ် ဒီးပကဘါထုကဖၣ်သကိး လၢတၢ်သးတဖျၢၣ်ဃီန့ၣ်တက့ၢ်. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်န့ၣ်ဒီး ဒ်ညီနုၢ်အသိး ပအိၣ်ဒီးပဂဲၤထၢၣ်သးအမီထိ, ပကရူၢ်သကိး ပဂဲၤထၢၣ်သးအမီထိ, ဒီးပကသးဝံၣ်ဝဲဒၣ် တၢ်ထုကဖၣ်အဆၢကတီၢ်ထဲတဆၢ မ့ၢ်ဝံၤဒီးပမိၢ်သရၣ်မုၣ်စၢ်လါ ကဆှၢပှၤလၢတၢ်ထုကဖၣ်, ဒီးတၢ်ထုကဖၣ်မ့ၢ်ဝံၤဒီးကဆီၣ်ထွဲအီၤလၢစူၢ်နာ်ပသးခုကျ့ထီၣ်မဲာ်, မ့ၢ်ဝံၤဒီးပပၢ်သရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤဖျါ, ဒီးပစံးဘျုးဘၣ်စ့ၢ်ကီး ပၢ်သရၣ်ဒိၣ်, ပစံးဘျုးဆိဘၣ်စ့ၢ်ကီးပၢ်သရၣ်ဒိၣ်လၢကဟ့ၣ်ပှၤလၢတၢ်ဆိၣ်ဂ့ၤဖျါစ့ၢ်ကီးန့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. မ့ၢ်တီလီၤယၤ လၢယွၤမဲာ်ညါ မၤဖးကယဲၢ်သးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပကဘါထုကဖၣ်သကိးလၢတၢ်သးတဖျၢၣ်ဃီ, လၢဝဲဖှဲးဝဲဒီးတၢ်အဲၣ်တၢ်ဘျုးတၢ်ဆိၣ်ဂ့ၤကစၢ်ပပၢ်စီဆှံယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤဘၣ်ကစၢ်သးဘိယွၤအဘျုးဖှိၣ်ဒိၣ်ဒိၣ်အါအါလီၤ. ယွၤမ့ၢ်တၢ်အဒိၣ် ယွၤမၤတၢ်အဒိၣ်တဖၣ်လၢပဂီၢ်, ဒီးပသးခုလၢအဃိလီၤ. ခီဖျိလၢကစၢ်သးဘိယွၤအတၢ်အံးက့ၤကွၢ်က့ၤ ပၢဆှၢကဟုကယာ်က့ၤပှၤသတးဒီး, ပလဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ်, ဒီးအဘူးကတၢၢ်မုၢ်တနၤအံၤဒၣ်လဲာ်ကစၢ်ပမံပှၤ, ဒီးပသ့ၣ်ညါလၢမူခိၣ်စူၤလီၤ, ဒီးတၢ်ခုၣ်ဒီးပမံဘၣ်မုာ်မုာ်လီၤ. လၢယွၤအစုဒုၣ်တီၤဖီလာ်, ကစၢ်သးဘိယွၤပမံပှၤ, ဒီးကစၢ်ဒုးဖုးသ့ၣ်နီၣ်ပှၤလၢဂီၤ ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့က့ၢ်ဂီၤလၢပှဲၤအသိး, ပချုးန့ၢ်ကဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်, ပချုးန့ၢ်ကဒီးမုၢ်ဂီၤဃံလၤဒ်သိးအံၤ, လၢပထံလီၢ်ကီၢ်ပူၤ လၢပကပာ်ဖှိၣ်ထီၣ်သကိးသးလၢကစၢ်အခီၣ်ထံးမဲာ်ညါအသိးန့ၣ်ဒီး, တၢ်ဆၢကတီၢ်မ့ၢ်ဒၣ်တၢ်တကတီၢ်ဃီလီၤ. ဘၣ်ဆၣ်တၢ်အိၣ်တၢ်ဆိးအလီၢ်ဒ်န့ၣ်န့ၣ်ဒီးတဒ်သိးဘၣ်. တနီၤန့ၣ်န့ၣ်ဒီးကမ့ၢ်ဝဲဒၣ်လၢဂီၤ, တနီၤန့ၣ်ကမ့ၢ်ဝဲဒၣ်လၢမုၢ်ထူၣ်, ဒီးတနီၤန့ၣ်ကမ့ၢ်ဝဲဒၣ်လၢဟါအဆၢကတီၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ်ဒီး, လၢယွၤအဂၢၢ်ပူၤဒ်န့ၣ်မ့ၢ်ဒၣ်တၢ်ဆၢကတီၢ်တကတီၢ်ဃီ, လၢပကပာ်ဖှိၣ်ထီၣ်သကိးဘၣ်ပသးဒီးအိၣ်လၢယွၤအဂၢၢ်ပူၤဒ်သိးအံၤအဃိဒီး, ပစံးဘျုးက့ၤကစၢ်သးဘိယွၤအဘျုးဖှိၣ်ဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပသ့ၣ်ညါစ့ၢ်ကီးလၢကစၢ်သးဘိယွၤအကလုၢ်ကထါ, လၢမုၢ်ဂီၤနၣ်ရံၣ်အံၤ လၢပနၢ်ဟူဘၣ်အီၤအံၤန့ၣ်ဒီး ကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါ, သးအတၢ်အီၣ်တၢ်အီ လၢပသးသမူအတၢ်လဲၤပူၤန့ၣ်တက့ၢ်. ပသ့ၣ်ညါစ့ၢ်ကီးလၢကစၢ်သးဘိယွၤဆိၣ်ဂ့ၤတ့ၢ်လံ, ပတံၤသရၣ်ဒၣ်အံၤ ဒီးကစၢ်ဒၣ်ဝဲ, ဒီးကစၢ်ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်သးဘိယွၤအဘျုးအဖှိၣ်အဃိဒီး မူဒီးလဲၤခီဖျိဘၣ်မုၢ်နံၤမုၢ်သီသ့ၣ်တဖၣ်လၢတၢ်မၤဘၣ်ယွၤတၢ်သးခုကစီၣ်တၢ်ဖံးတၢ်မၤ, ဒီးအုၣ်ဘၣ်ဒံးအသး လၢပှၤလၢတထံၣ်ဒီးသ့ၣ်ညါက့ၤခရံာ်သ့ၣ်တဖၣ်အသိးအကျါ လဲၤဒီးကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်အသိးန့ၣ်န့ၣ်ဒီး သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီးန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ကက့ၤစိာ်ဘၣ်ဆူကစၢ်ယွၤအဂၢၤပူၤ ဒ်ကစၢ်သးဘိယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်သတးဒီး ကစၢ်သးဘိယွၤကဒုးဆူၣ်ထီၣ်က့ၤအနီၢ်ခိဂံၢ်ဘါသးဂံၢ်ဘါ လၢတၢ်လဲၤ ဒီးမၤတၢ်သးခုကစီၣ်တၢ်ဖံးတၢ်မၤ လၢကလုာ်ဂၤသ့ၣ်တဖၣ်အကျါမ့ၢ်ဂ့ၤ, လၢပှၤကလုာ်သ့ၣ်တဖၣ်အကျါ ပှၤလၢတထံၣ်ဒီးသ့ၣ်ညါက့ၤခရံာ်သ့ၣ်တဖၣ်အသိးအကျါအဃိဒီး ကစၢ်ယွၤအစိကမီၤကလဲၤတၢ်ဒီးအီၤ, ကစၢ်သးဘိယွၤကဒုးစံးဒုးကတိၤအီၤတၢ်လၢကဘၣ်တဲဝဲတဖၣ်, ကမ့ၢ်ဒၣ်ဝဲသးမုၢ်စီဆှံအစိကမီၤဟဲခီဖျိလၢကစၢ်သးဘိယွၤအအိၣ်, ဒီးတုၤလၢပှၤနၢ်ဟူအီၤဒီး ပှၤကသ့တူၢ်လိာ်စ့ၢ်ကီး ကစၢ်အကလုၢ်အံၤ, ဒီးသးကလဲလိာ်က့ၤသး, ဒီးပလၢၢ်ဘၣ်က့ၤယွၤအတၢ်ဆိၣ်ဂ့ၤ, ယွၤအမ့ၢ်တီနီၢ်နီၢ်ကသ့န့ၣ် ကစၢ်ယွၤကဒုးမူထီၣ်ဂဲၤထီၣ်ဘၣ်စ့ၢ်ကီး ပတၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. အိၣ်ဒီးအူယံာ်ထီၣ်တၢ်မၤလီၢ် လၢအဝဲကျဲးစၢးဟ့ၣ်လီၤတ့ၢ်လံအသးအသိးန့ၣ်ဒီး တၢ်ကီတၢ်ခဲအိၣ်အကလုာ်ကလုာ်လီၤ. တၢ်ကွၢ်ဆၢၣ်မဲာ်စ့ၢ်ကီးအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး တိဖျိ လဲၤခီဖျိဝဲတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်လၢယွၤအဂံၢ်ဘါသတးဒီး ပနာ်လၢခဲအံၤန့ၣ်န့ၣ်ဒီး ပအိၣ်ဒီး ပထီဘျီကၠိတဖျၢၣ် လၢဘၣ်တၢ်သူၣ်ထီၣ်ဘှီထီၣ်အီၤဝံၤလံ. ဒီးဒ်န့ၣ်အသိးန့ၣ်န့ၣ်ဒီး နွံဟါထီၣ်န့ၣ်န့ၣ်ဒီး ပထီဘျီကစးထီၣ်ကဒါက့ၤအသးအဃိဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢပသရၣ်မုၣ်ကွံာ်စၢၤ ဒီးအဝၤသးဘိဒီးဖိသ့ၣ်တဖၣ် လၢတၢ်သူၣ်လီၤဆီလီၤအသးလၢတၢ်က အိးထီၣ်စ့ၢ်ကီးဝဲဒၣ်ထီဘျီ လၢ အူယံာ်ထီၣ်တၢ်မၤလီၢ်အဃိဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢဟံၣ်ဖိဃီဖိတဖၣ် မ့ၢ်ပှၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ ဒီးသူၣ်လီၤဆီလီၤတ့ၢ်လံအသးအသိး ကစၢ်သးဘိယွၤကလဲၤတၢ်ဒီးအီၤ, ကစၢ်သးဘိယွၤကဆိၣ်ဂ့ၤအီၤ, ဒီးကစၢ်ကဟ့ၣ်ဘၣ်စ့ၢ်ကီးဂံၢ်ဘါလၢပှဲၤလၢနီၢ်ခိနီၢ်သး, ဒီးတၢ်ဘၣ်ထွဲရမုၢ်သကိးသးတမ့ၢ်ထဲထီဘျီကၠိဖိသ့ၣ်တဖၣ်ဘၣ်. ပှၤလၢအခိၣ်အဃၢၤသ့ၣ်တဖၣ်စ့ၢ်ကီး အါတက့ၢ်မ့ၢ်ဒၣ်ထဲကလုာ်ဂၤသ့ၣ်တဖၣ်လီၤ. အဃိဒီးပဃ့ကညးလၢတၢ်မၤသကိးတၢ် ဒီးခိၣ်နၢ်, တၢ်မၤသကိးတၢ် ဒီးပှၤလၢဘၣ်ထွဲဒီးကိးဂၤဒဲးစ့ၢ်ကီး ကမ့ၢ်တၢ်ဘၣ်ထွဲလၢစရီတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, ဒီးခီဖျိလၢယွၤဒုးမူထီၣ်ဂဲၤထီၣ်တၢ်အဃိဒီးမုၢ်တနံၤ တၢ်ချံလၢဖှံလီၤဝဲဒၣ် ခီဖျိလၢပထီဘျီကၠိ အံၤန့ၣ်န့ၣ်ဒီး ပထီဘျီဖိသ့ၣ်တဖၣ်အပူၤအဃိန့ၣ်ဒီး မုၢ်တနံၤ ကမဲထီၣ်ကသူထီၣ်သၣ်ထီၣ် ဒီးဘိၣ်ထီၣ်ဖးထီၣ်ဝဲဒၣ်ကသ့န့ၣ် ကစၢ်ယွၤဧၢ ပလိၣ်ဘၣ်စ့ၢ်ကီးနတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိး ပစံးဘျုးကစၢ်အဘျုးဖှိၣ်ဒိၣ်မး လၢဆိၣ်ဂ့ၤတ့ၢ်လံဝဲဒၣ်ပဖိဒိၣ်ခွါသရၣ်စၣ်စံ ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်လီၤ. လၢယွၤအတၢ်သးခုကစီၣ်တၢ်ဖံးတၢ်မၤအပူၤ မ့ၢ်တအိၣ်ဘၣ်လၢအဒူအသဝီအတၢ်အိၣ်ဖှိၣ်ဘၣ်ဆၣ်သနာ်က့ဒီး ပသ့ၣ်ညါလၢဖဲသူၣ်လီၤဆီလီၤအသးအလီၢ်န့ၣ်ဒီး မၤဘၣ်ယွၤအတၢ်သးခုကစီၣ်တၢ်ဖံးတၢ်မၤအသိးန့ၣ်ဒီး ကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး အမါသးဘိနီၢ်ကစၢ်ဒၣ်ဝဲတနံၤအံၤ ဒ်အိၣ်ဒီးတၢ်ပာ်လီၤသး လၢကအိၣ်လံာ်စီဆှံကၠိအသိးန့ၣ်ဒီး ကဒိးန့ၢ်မ့ၢ်ဒၣ်တၢ်ခွဲးတၢ်ယာ် မ့ၢ်ဒၣ်တၢ်ဆိၣ်ဂ့ၤ လၢကစၢ်ယွၤကတီၤပာ်ဝဲအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ်ဖိမုၣ်နီၢ်ကစၢ်ဒၣ်ဝဲ လၢတၢ်မၤလိမၤဒိးအပူၤ ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါလၢယွၤ မူဒီးလဲၤခီဖျိဘၣ်ဒ်မုၢ်နံၤမုၢ်သီသ့ၣ်တဖၣ်လၢတၢ်မၤလိကစၢ်ယွၤအကလုၢ်ကထါ ဒီးနံၣ်ကျၢၤ ကလဲၤခီဖျိမၤလိမၤဒိးဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်ကသ့ ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ဖိမုၣ်အစၢ်နီၢ်ကစၢ်ဒၣ်ဝဲလီၤ. ပသ့ၣ်ညါလၢမ့ၢ်ပှၤသးစၢ်စ့ၢ်ကီးလီၤ. ဒီးအဝဲစ့ၢ်ကီးန့ၣ်န့ၣ်ဒီး အိၣ်ဒီးတၢ်ရဲၣ်တၢ်ကျဲၤတၢ်ပာ်လီၤသး လၢကမၤလိကစၢ်အကလုၢ်ကထါလံာ်စီဆှံကၠိအသိးန့ၣ်ဒီး ကျဲးစၢးတ့ၢ်လံဝဲ ဒီးနံၣ်စးထီၣ်ကၠိစးထီၣ်န့ၣ်ဒီး အဝဲကဘၣ်နုာ်လီၤကဒီးဆူတၢ်မၤလိမၤဒိးအသိးဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤဒီးဟ့ၣ်ဘၣ်စ့ၢ်ကီးဂံၢ်ဘါလၢပှဲၤ လၢနီၢ်ခိဒီးလၢသူၣ်လၢသးစ့ၢ်ကီးန့ၣ်တက့ၢ်. ဖိခွါ Blessing နီၢ်ကစၢ်ဒၣ်ဝဲစ့ၢ်ကီး ကစၢ်နဆိၣ်ဂ့ၤအီၤ, ပထံၣ်ဘၣ်လၢမ့ၢ်ဖိတဂၤလၢဒိၣ်ထီၣ် လၢနီၢ်ခိအသိးလၢသူၣ်လၢသးစ့ၢ်ကီး ဒိၣ်ထီၣ်တ့ၢ်လံဝဲအသိးန့ၣ်ဒီး ကကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်, ဒီးကမ့ၢ်ပှၤလုၢ်ဒိၣ်ပှ့ၤဒိၣ် နုာ်လီၤနၤလိၤ, ဒီးကမ့ၢ်ဖိတဂၤလၢ ဒိၣ်ထီၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤ လၢမိၢ်ပၢ်အတၢ်ပၢတၢ်ဆှၢအဖီလာ်, ဒီးအတၢ်ဒိၣ်ထီၣ်စ့ၢ်ကီးန့ၣ် ကမ့ၢ်ဖိတဂၤလၢမၤလိမၤဒိးဘၣ်တၢ်, ဒီးဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢတၢ်ဒိၣ်ထီၣ်အပူၤ, မုၢ်တနံၤကကဲထီၣ်ဘၣ်စ့ၢ်ကီးပှၤခိၣ်ပှၤနၢ်ပှၤလုၢ်ဒိၣ်ပှ့ၤဒိၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ကစၢ်ယွၤဧၢ, တနံၤအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲးစ့ၢ်ကီး ဘါထုကဖၣ်ဆၢဂ့ၤဆၢဝါလီၤ. တနီၤန့ၣ်န့ၣ်မ့ၢ်ဝဲဒၣ်ဖိသၣ်, တနီၤန့ၣ်မ့ၢ်သးစၢ်, တနီၤန့ၣ်မ့ၢ်ဝဲဒၣ်မိၢ်ပၢ်, တနီၤန့ၣ်ခိၣ်နၢ်သရၣ်သမါသ့ၣ်တဖၣ်အဃိဒီး ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤအံၤကိးဂၤဒဲးစ့ၢ်ကီး ဘါထုကဖၣ်ဆၢဂ့ၤဆၢဝါက့ၤအဝဲသ့ၣ်တဖၣ်ကိးဂၤဒဲး, ကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤ, ကလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါလၢယွၤတၢ်ဆိၣ်ဂ့ၤ, မူဒီးမၤလၤကပီၤဘၣ်ဒံးကစၢ်သးဘိယွၤဒီးကဲထီၣ်စ့ၢ်ကီးဒံးတၢ်ဆိၣ်ဂ့ၤကျဲးစၢး တၢ်အုၣ်သးအဂ့ၤကတၢၢ်န့ၣ်တက့ၢ်. ဒ်န့ၣ်အသိးလၢပှၤအါဂၤအသိးအကျါစ့ၢ်ကီးန့ၣ်ဒီး ပသ့ၣ်ညါလၢ ပသရၣ်ကျိာ်ဝါအနီၢ်ကစၢ်ဒၣ်ဝဲတနံၤအံၤချုးန့ၢ်နံၤအိၣ်ဖျဲၣ်ဆၢက့ၤ ပှဲၤထီၣ်ဝဲဒၣ် 30 န့ၣ်လီၤ. အဃိဒီးဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢအဝဲအဂီၢ်လီၤ. အဂ့ၢ်ဒ်အံၤ, ဒ်မ့ၢ်ဝဲဒၣ်ပၢ်သးစၢ်တဂၤအသိး, ဒီးမ့ၢ်ပှၤလၢအမၤလိတၢ်လၢကစၢ်ယွၤအကလုၢ်ကထါလံာ်စီဆှံကၠိတဂၤအသိး, ကစၢ်ယွၤဧၢ, နဆိၣ်ဂ့ၤအီၤ, နဃုထၢအီၤ, ဒီးနဒုးမၤနတၢ်သးခုကစီၣ်တၢ်ဖံးတၢ်မၤ အသိးန့ၣ်န့ၣ်ဒီး နံၣ်စးထီၣ်ကၠိစးထီၣ် လၢတၢ်မၤလိမးဒီး ဒီနံၣ်ညါကလဲၤခီဖျိကဒီးဝဲဒၣ် လၢနံၣ်သီတနံၣ်အပူၤ ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ကဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒ်လဲၣ်လၢကဘၣ်ကွဲးထီၣ်ထီၣ်ဝဲဒၣ် သ့ၣ်တဖၣ်စ့ၢ်ကီးန့ၣ်န့ၣ် ကစၢ်သးဘိယွၤကဟ့ၣ်အီၤ ခိၣ်နူာ်လၢအဆှံသးလၢအတိၢ်န့ၢ်တၢ်ညီ, ဒီးတဘျီဃီ ကမ့ၢ်ဖိတဂၤလၢပာ်စီဆှံသးနီၢ်နီၢ်, ဒီးတၢ်ကွဲးသ့ၣ်တဖၣ်ကမ့ၢ်ဒၣ်ဝဲ သးမုၢ်စီဆှံအစိကမီၤဟဲခီဖျိလၢကစၢ်သးဘိယွၤအအိၣ်, ဒီးတုၤအကွဲးထီၣ်ထီၣ်ဝဲလံာ်လဲၢ်သ့ၣ်တဖၣ်န့ၣ်န့ၣ်ဒီး ကမ့ၢ်ဒၣ်ဝဲ တၢ်ဘျုးတၢ်ဆိၣ်ဂ့ၤ ဟဲခီဖျိလၢကစၢ်အအိၣ်ဒီး အဝဲကဒိးန့ၢ်ဘၣ်စ့ၢ်ကီး ယွၤအကလုၢ်ကထါလၢအတၢ်အိၣ်မူအပူၤဒီး ကမ့ၢ်ဖိတဂၤလၢမူဒီးလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါလၢ တၢ်မၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤ လၢတၢ်ဘၣ်ထွဲဒီး ပၢ်သ့ၣ်တဖၣ်စ့ၢ်ကီးန့ၣ်ဒီး ပသ့ၣ်ညါလၢမ့ၢ်ပှၤပၢၤလီၢ်ဆ့ၣ်နီၤတဂၤလီၤ. ကစၢ်ယွၤကကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဟ့ၣ်ဘၣ်စ့ၢ်ကီးအတၢ်ကူၣ်သ့ဖးဘၣ် တနွံဘၣ်တနွံ တၢ်သုးတၢ်ကျဲၤခဲလၢာ် ကမ့ၢ်ဒၣ်လၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်ဒီး လၢတၢ်ဘၣ်ထွဲမုၢ်သကိးသးလၢတၢ်မၤသကိးတၢ်စ့ၢ်ကီးန့ၣ်ဒီး ကဟဲစိာ်ထီၣ်စ့ၢ်ကီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်မူထီၣ်ဂဲၤထီၣ် တၢ်ဒိၣ်ထီၣ်ထီထီၣ်ခါဆူညါကသ့န့ၣ် မၤစၢၤန့ၣ်တက့ၢ်. အိၣ်စ့ၢ်ကီးဒီးအမါသးဘိလၢဘၣ်ထွဲဒီးအီၤစ့ၢ်ကီးန့ၣ်လီၤ. ပသရၣ်မုၣ်စူၣ်စ့ၣ်သဲအံၤနီၢ်ကစၢ်ဒၣ်ဝဲစ့ၢ်ကီးန့ၣ်န့ၣ်ဒီး မ့ၢ်ပှၤတဂၤလၢကစၢ်ယွၤဆိၣ်ဂ့ၤအီၤ ဒီးကစၢ်ယွၤဟ့ၣ်အီၤတၢ်သ့တၢ်လၢ်အါမးအသိးန့ၣ်ဒီး လၢသးသမူတၢ်လဲၤပူၤ အဝဲဆၢမၤယွၤတၢ်သးခုကစီၣ်တၢ်ဖံးတၢ်မၤ လၢတၢ်ဖံးသကိးမၤသကိး တၢ်ဘၣ်ထွဲမုာ်သကိးသး ဒီးတံၤသကိးသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ကမူသကိးလဲၤသကိးဒီး ကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ် လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ် မၤစၢၤန့ၣ်တက့ၢ်. ကစၢ်ယွၤအဘျုးအဖှိၣ်သတးဒီးပထံၣ်ဘၣ်လၢ ကစၢ်ယွၤဆိၣ်ဂ့ၤဒီးဟ့ၣ်န့ၢ်သါအီၤဖိမုၣ်ဖိခွါခံဂၤစ့ၢ်ကီး အိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ဒီးပသ့ၣ်ညါစ့ၢ်ကီးလၢဒိၣ်ထီၣ်လံလၢနီၢ်ခိအသိးလၢသူၣ်လၢသးစ့ၢ်ကီးကဒိၣ်ထီၣ်ဝဲ အိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤ ဒီးကဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ် လၢကမၤလိမၤဒိးဘၣ်တၢ်အဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိး ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢ ပှၤလၢချုးန့ၢ်ဝဲဒၣ်နံၣ်သးခု တၢ်တ့တၢ်ဖျီအနံၣ်သးခု ဟံၣ်ဖိဃီဖိဒူၣ်ဖိထၢဖိလၢ ချုးန့ၢ်ဝဲဒၣ်ကိးဒူၣ်ကိးဂၤဒဲးစ့ၢ်ကီး ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါသ့စံးဘျုးစံးထီၣ်ပတြၢၤကစၢ် လၢသးသမူတၢ်လဲၤပူၤ ဒီးကမ့ၢ်ဟံၣ်ဖိဃီဖိတဖၣ်လၢ ဂ့ၤထီၣ်ယွၤအဘျုးအဖှိၣ်တၢ်ဆိၣ်ဂ့ၤလၢဘၣ်အီၤ ဒီးလဲၤခီဖျိကဒီးမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤ သူၣ်လီၤတၢ်စူၢ်တၢ်နာ်အဂံၢ်ယီၢ်ယီၢ် ဒီးတဘျီဃီလဲၤခီဖျိကဒီးဝဲဒၣ်မုၢ်နံၤမုၢ်သီသ့ၣ်တဖၣ် လၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်အဃိဒီး ကကဲထီၣ်စ့ၢ်ကီးဒ် တၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ် လၢသးသမူတၢ်လဲၤခါဆူညါအဂီၢ်ကသ့န့ၣ် ဆိၣ်ဂ့ၤက့ၤ ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး လၢချုးန့ၢ်ဝဲဒၣ်နံၣ်သးခုဒ်သိးအံၤကသ့န့ၣ် မၤစၢၤန့ၣ်တက့ၢ်. ပၢ်ယွၤဧၢ, ပစံးဘျုးက့ၤနဘျုးနဖှိၣ်ဒိၣ်မးလၢနဆိၣ်ဂ့ၤပှၤ ဒီးနဆှၢကဒီးပှၤတုၤလၢတနံၤအံၤဒၣ်လဲာ် ပအိၣ်စ့ၢ်ကီးဒီး ဟါန့ၣ်န့ၣ်ဒီး အိၣ်စ့ၢ်ကီးဒီးတၢ်မၤလိကစၢ်ယွၤအကလုၢ်ကထါ လံာ်စီဆှံစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပသရၣ်ဒိၣ်တက့ၢ်. ဖှူအီၤလၢနသးမုၢ်စီဆှံအစိကမီၤတက့ၢ်. ခီဖျိလၢနကတိၤတၢ် ဒီးအဝဲကကတိၤလီၤတၢ်ဆူပဝဲယွၤအပှၤဂီၢ်မုၢ်သ့ၣ်တဖၣ်အအိၣ်, ဒီးကဟ့ၣ်ပှၤ ဟ့ၣ်ခီဟ့ၣ်နီၤစ့ၢ်ကီးပှၤခီဖျိယွၤအကလုၢ်ကထါအံၤန့ၣ်ဒီး ပနာ်သပှၢ်ကတၢၢ်ဆၢဂ့ၤလၢကမ့ၢ်ဒၣ်ဝဲသးမုၢ်စီဆှံအစိကမီၤ ဟဲခီဖျိလၢကစၢ်သးဘိယွၤအအိၣ်, ကစၢ်အကလုၢ်ကထါလၢပမၤလိဘၣ်အီၤ တနွံဘၣ်တနွံန့ၣ်န့ၣ်ဒီး ပကတိၢ်န့ၢ်ဖံးဃာ်အီၤ, ဒီးကမ့ၢ်တၢ်သူၣ်မံသးမုာ်တၢ်သူၣ်ခုသးခုလၢပဂီၢ်လၢပကသ့မၤလိအါထီၣ်အီၤ, ဃုသ့ၣ်ညါအါထီၣ်အီၤ, လၢပကကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤဒီး ဆိၣ်ဂ့ၤဘၣ်နကလုၢ်ကထါလၢပနၢ်ဟူဘၣ်အီၤ, ပနၢ်ဟူဝံၤဒီးသုတဝံၤတဂ့ၤ ပကသ့တိၢ်န့ၢ်ဖံးဃာ်အီၤ စိာ်မူစိာ်ဂဲၤလၢပတၢ်အိၣ်မူအပူၤ, တနွံဘၣ်တနွံကစၢ်ယွၤအကလုၢ်ကထါန့ၣ်ဒီး မ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်တဖၣ် မ့ၢ်တၢ်ဟဲခီဖျိကစၢ်သးဘိယွၤအအိၣ်အသိးန့ၣ်ဒီး ပစံးဘျုးက့ၤကစၢ်သးဘိယွၤ လၢဟ့ၣ်ဒံးပှၤတၢ်ခွဲးတၢ်ယာ် လၢပကပာ်ဖှိၣ်ထီၣ်သကိးဘၣ်ပသးဒီးမၤလိဘၣ်ကစၢ်ယွၤအကလုၢ်ကထါဒ်သိးအံၤအဃိဒီး ဒ်ပသးခုအသိးန့ၣ်ဒီး ဆိၣ်ဂ့ၤဘၣ်စ့ၢ်ကီးဒ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, ပှၤမၤသကိးတၢ်ကိးဂၤဒဲးမ့ၢ်ဂ့ၤ, ကသးခု ဟဲဒိကနၣ်ကစၢ်အကလုၢ်က ထါ, ကသးခုလၢမၤလိဘၣ်စ့ၢ်ကီးယွၤအကလုၢ်ကထါ ဒီးအီၣ်ဘၣ်သးအတၢ်ဂံၢ်တၢ်ဘါဒီး ပကမ့ၢ်ပှၤလၢဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သး လၢပကပာ်ဖှိၣ်ထီၣ်သကိးသးဒီးမၤသကိးဘၣ်ဒ်ယွၤတၢ်သးခုကစီၣ်တၢ်ဖံးတၢ်မၤကသ့, ဆိၣ်ဂ့ၤက့ၤနကလုၢ်ကထါ ဒီးဆိၣ်ဂ့ၤဘၣ်စ့ၢ်ကီးဒ် ပသရၣ်နီၢ်ကစၢ်ဒၣ်ဝဲ ဘၣ်ဟ့ၣ်လီၤတ့ၢ်လံအသး, ဒီးတဘျီဃီမူတ့ၢ်လံဝဲလၢ ယွၤအတၢ်သးခုကစီၣ်တၢ်ဖံးတၢ်မၤအသိးန့ၣ်န့ၣ်ဒီး လၢတၢ်ဘၣ်ထွဲဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, လၢတၢ်ဘၣ်ထွဲဒီးကီၢ်ဖိကီၢ်လံၤ, လၢတၢ်ဘၣ်ထွဲဒီး ခဝ့ၡၢၣ်ဖိလံၤသ့ၣ်တဖၣ်, ဒီးဒ်န့ၣ်အသိး တဘျီတဘျီစ့ၢ်ကီး ဘၣ်ဟ့ၣ်ခီဟ့ၣ်နီၤစ့ၢ်ကီးကစၢ်ယွၤအကလုၢ်ကထါ ဆူထံဂုၤကီၢ်ဂၤ လၢဖိလံၤသ့ၣ်တဖၣ်အိၣ်သတးဒီးကစၢ်ယွၤဧၢ, နသူအီၤ, နဆိၣ်ဂ့ၤအီၤ, နဖှူအီၤလၢနသးမုၢ်စီဆှံအစိကမီၤသတးဒီး ပနာ်သပှၢ်ကတၢၢ်စ့ၢ်ကီးလၢ ကစၢ်ယွၤအကလုၢ်ကထါလၢဟ့ၣ်ခီဟ့ၣ်နီၤတဘျီလၢ်လၢ် ကဒိးန့ၢ်ဘၣ်စ့ၢ်ကီးဝဲတၢ်သးမံသးမုာ်တၢ်သူၣ်ခုသးခု, ခီဖျိလၢယွၤအကလုၢ်ကထါလၢ ဟ့ၣ်ခီဟ့ၣ်နီၤဘၣ်ဝဲအဃိဒီး ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခုတကးဘၣ် ယွၤအမံၤကဘၣ်တၢ်စံးထီၣ်ပတြၢၤဒီး မၤလၤကပီၤခီဖျိလၢပသရၣ်ဒိၣ်အဃိကသ့န့ၣ် မၤစၢၤန့ၣ်တက့ၢ်. ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါအိၣ်စ့ၢ်ကီးဒီး ဟံၣ်ဖိဃီဖိဒူၣ်ဖိထၢဖိတဖၣ်စ့ၢ်ကီးန့ၣ်လီၤ. လၢတၢ်သးခုကစီၣ်တၢ်ဖံးတၢ်မၤအပူၤ ပသ့ၣ်ညါလၢပသရၣ်မုၣ်အနီၢ်ကစၢ်ဒၣ်ဝဲ ကစၢ်ယွၤဆိၣ်ဂ့ၤအီၤဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အသိး တၢ်သ့တၢ်လၢ်လၢအိၣ်ဒီးအီၤတၢ်လၢအဝဲမၤဝဲသ့န့ၣ်န့ၣ်ဒီး လၢတၢ်သးခုကစီၣ်ဒီးတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ် မ့ၢ်ပှၤလၢဟ့ၣ်လီၤတ့ၢ်လံအသးအသိး ကစၢ်ယွၤကဆိၣ်ဂ့ၤအီၤ ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢကလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါလၢတၢ်မၤသကိးတၢ်ဒီး တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, တၢ်ဘၣ်ထွဲရမုၢ်သကိးသးဒီးပှၤမၤတၢ်ဖိ တၢ်မၢဖိသ့ၣ်တဖၣ်မ့ၢ်ဂ့ၤ, တၢ်ဘၣ်ထွဲရမုၢ်သကိးသးဒီးပှၤလၢအခိၣ်အဃၢၤခဲလၢာ်, ကမ့ၢ်တၢ်ဘၣ်ထွဲလၢစရီတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, မူသကိးလဲၤသကိး အိၣ်ပှဲၤဒီးတၢ်အဲၣ်တၢ်ကွံန့ၣ်တက့ၢ်. ကစၢ်ယွၤဧၢ, ပသ့ၣ်ညါစ့ၢ်ကီးလၢနဆိၣ်ဂ့ၤတ့ၢ်လံ ဖိမုၣ်တၢ်မုၢ်လၢ်အမူမ့ၢ်ဂ့ၤ, တၢ်ထုကဖၣ်အမူမ့ၢ်ဂ့ၤ, ကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ဒိၣ်ထီၣ်လံလၢနီၢ်ခိအသိးလၢသူၣ်လၢသးကဒိၣ်ထီၣ်, ဒီးကမၤလိန့ၢ်တၢ်အါမးလီၤ. အဃိဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ဖိမုၣ်ခွါခံဂၤတၢ်ဒိၣ်ထီၣ်စ့ၢ်ကီးန့ၣ်ဒီး ကမ့ၢ်ပှၤလၢမၤန့ၢ်ခရံာ်, ဒီးကမ့ၢ်တၢ်လၢတၢ်ပှဲၤ, ကမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢသးသမူတၢ်လဲၤပူၤ, ကဘၣ်ဆိၣ်ဂ့ၤဆိၣ်ဝါမုၢ်တနံၤ ကကဲထီၣ်ဘၣ်စ့ၢ်ကီးပှၤခိၣ်ပှၤနၢ်ပှၤလုၢ်ဒိၣ်ပှ့ၤဒိၣ်, ဒီးမၤလၤကပီၤဘၣ်ဒံးကစၢ်သးဘိယွၤလၢအတၢ်အိၣ်မူပူၤ ဒီးကဲထီၣ်စ့ၢ်ကီးဒံး ပှၤအုၣ်သးအဂ့ၤကတၢၢ်ကသ့န့ၣ် မၤစၢၤန့ၣ်တက့ၢ်. မိၢ်ပၢ်ပုၢ်ဝဲၢ်လၢဘၣ်ထွဲဒီးခံခီယၢ်ခီလၢာ်စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးတက့ၢ်. မိၢ်ပၢ်သ့ၣ်တဖၣ်လၢမုၢ်တံၢ်ပှၢ်ထီၣ်အဆၢကတီၢ်လီၤ. ပမိၢ်သရၣ်မုၣ်နီၢ်ကစၢ်ဒၣ်ဝဲ မဲာ်ချံဂံၢ်စၢ်ဘါစၢ်အဃိဒီး ပဃ့ကညးလၢကစၢ်ကတဲာ်ကတီၤက့ၤ ဒီးမၤဘျါက့ၤမဲာ်ချံ ဒီးကဒိးန့ၢ်က့ၤဝဲဒၣ် ဒီးကထံၣ်တၢ်ဖျါဖျါရှဲရှဲ ဒီးကမ့ၢ်ဖိ ကစၢ်ဖိတဂၤလၢစံးဘျုးစံးထီၣ်ပတြၢၤကစၢ် မၤလၤမၤကပီၤဘၣ်ဒံးကစၢ်သးဘိယွၤ လၢတၢ်အိၣ်ဖှိၣ်ဖိသ့ၣ်တဖၣ်အသုးအကျါပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့လၢနီၢ်ခိနီၢ်သးကသ့န့ၣ် ဆိၣ်ဂ့ၤက့ၤအီၤတက့ၢ်. ဒ်န့ၣ်အသိး ဖံဖံဒီးဖုဖုသ့ၣ်တဖၣ်လၢမုၢ်တံၢ်ပှၢ်ထီၣ်အဆၢကတီၢ်လီၤ. ဖုဒုးအိၣ်လၢဝ့ၢ်တကူၣ်လီၤ. ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ဒီးဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢဖိသိလ့ၣ်ကျါန့ၣ်တက့ၢ်. ဖံနီၢ်ကစၢ်ဒၣ်ဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ စံးလီၤစှၤလီၤဝဲလီၤ. အဂ့ၢ်ဒ်အံၤ အိၣ်ဒီးနီၢ်ခိ တၢ်ဆူးတၢ်ဆါလၢအမ့ၢ်ဝဲဒၣ် တၢ်သးဃံးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးပဃ့ယၤလၢကစၢ်သးဘိယွၤ ကမၤဘျါက့ၤအီၤ, ကစၢ်သးဘိယွၤကတဲာ်ကတီၤက့ၤတၢ်ဂံၢ်တၢ်ဘါလၢအလိၤကြၢးဒီးအီၤဒုးအိၣ်ဆူၣ်အိၣ်ချ့အီၤ, ကလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါလၢယွၤတၢ်ဆိၣ်ဂ့ၤအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပၢ်ယွၤဧၢ, ပသ့ၣ်ညါစ့ၢ်ကီးလၢကစၢ်ဆိၣ်ဂ့ၤတ့ၢ်လံ ပပုၢ်ဒ့ခွါသရၣ်ဟ့ၣ်သါ ဒီးမၤမူလ့သ့ၣ်တဖၣ်စ့ၢ်ကီးန့ၣ်လီၤ. လၢယွၤအတၢ်သးခုကစီၣ်တၢ်ဖံးတၢ်မၤအပူၤ မ့ၢ်ခိၣ်နၢ်တဖၣ်လၢဟ့ၣ်လီၤပာ်စီဆှံတ့ၢ်လံအသးအသိးန့ၣ်ဒီး ပပုၢ်ဒ့ခွါသရၣ်ဟ့ၣ်သါလၢတၢ်ဘၣ်ထွဲဒီး ဖိမုၣ်သးစၢ် ဖိခွါသးစၢ် သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်ဒီး မ့ၢ်ပှၤလၢဟ့ၣ်လီၤတ့ၢ်လံအသး ဒီးကျဲးစၢးတ့ၢ်လံတၢ်အဂ့ၤကတၢၢ်တဂၤအသိးန့ၣ်ဒီး ကစၢ်ယွၤကသူဒံးအီၤ ဆိၣ်ဂ့ၤဆိၣ်ဝါဒံးအီၤ တမ့ၢ်ထဲလၢသူၣ်ဘီၣ်သးစၢ်ဘၣ်, လၢတၢ်ဖံးတၢ်မၤလၢတၢ်အိၣ်ဖှိၣ်ပူၤ တၢ်လၢအလိၣ်လၢအဂုၤအဂၤသ့ၣ်တဖၣ်စ့ၢ်ကီးန့ၣ်ဒီး မ့ၢ်ခိၣ်နၢ်တဂၤလၢဂဲၤလိာ်ဒီးဟ့ၣ်လီၤတ့ၢ်လံအသးအသိးန့ၣ်ဒီး ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤတက့ၢ်. ဒီးဒ်န့ၣ်အသိး သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးလၢတၢ်ဘၣ်ထွဲမုၢ်သကိးသးလၢတၢ်မၤသကိးတၢ်စ့ၢ်ကီးန့ၣ်ဒီး ပသ့ၣ်ညါလၢ ပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ်လီၤ. ပအိၣ်ဒီးပကရၢခိၣ်နၢ်သ့ၣ်တဖၣ်လၢမၤသကိးတၢ်, ပအိၣ်ဒီးပနဲၣ်ရွဲၣ်, ပအိၣ်စ့ၢ်ကီးဒီးသူၣ်ဘီၣ်သးစၢ်လၢအမ့ၢ်ဝဲဒၣ် တၢ်ဒ့တၢ်အူအခိၣ်နၢ်သ့ၣ်တဖၣ်အဃိဒီး ဘါထုကဖၣ်ဆၢဂ့ၤဆၢဝါလၢခိၣ်နၢ်တဂၤဒီးကိးဒံနီၢ်ဂၤဒဲးလၢအလီၢ်အကျဲသနၢၣ်ဒၣ်ဝဲစုာ်စုာ် ကမၤသကိးတၢ်အိၣ်ဒီးတၢ်ဟ့ၣ်လီၤသးပာ်စီဆှံသး မူသကိးလဲၤသကိးထွဲဘၣ်ထွဲဘၣ်ဒီး ပဝဲၤကျိၤသးစၢ်အံၤ ကမူထီၣ်ဂဲၤထီၣ်ကဒိၣ်ထီၣ်ထီထီၣ်ခါဆူညါကသ့န့ၣ် မၤစၢၤန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပပုၢ်ဒ့မုၣ်မၤသရၣ်မုၣ်မူလ့နီၢ်ကစၢ်ဒၣ်ဝဲလီၤ. ဒ်ပအိၣ်ဒီးပတၢ်ရဲၣ်တၢ်ကျဲၤလၢခဲမုၢ်ဆ့ၣ်ကီး အိၣ်စ့ၢ်ကီးဒီးတၢ်ဒုၣ်တၢ်အီၣ် ဘါထုကဖၣ်အသိးန့ၣ်ဒီး အဝဲအိၣ်စ့ၢ်ကီးဒီး တၢ်ရဲၣ်ဒိးန့ၢ်ဘၣ်စ့ၢ်ကီးတၢ်ဆၢကတီၢ် လၢကဘၣ်ဟံးန့ၢ်ဝဲမူဒါ အဃိန့ၣ်န့ၣ်ဒီး ကစၢ်ယွၤကဆိၣ်ဂ့ၤအီၤ, ကစၢ်ကဖှူဝဲလၢကစၢ်သးမုၣ်စီဆှံ ကစၢ်ယွၤအကလုၢ်ကထါလၢကတဲာ်ကတီၤ လၢကဟ့ၣ်ခီဟ့ၣ်နီၤဝဲတမံၤလၢ်လၢ်တဘီလၢ်လၢ်န့ၣ်ဒီး သးမုၣ်စီဆှံကကတိၤတၢ်ဒီးအီၤ, သးမုၣ်စီဆှံကမၤတၢ်လၢအပူၤဒီး တၢ်စံးတၢ်ကတိၤကစၢ်ယွၤအကလုၢ်ကထါသ့ၣ်တဖၣ်စ့ၢ်ကီးန့ၣ်ဒီး ကကဲထီၣ်တၢ်ဂံၢ်တၢ်ဘါလၢပှၤနၢ်ဟူတၢ်ကိးဂၤဒဲးအီၤကသ့န့ၣ် သူအီၤ ဆိးကါဘၣ်စ့ၢ်ကီးအီၤ, ဒီးဒ်န့ၣ်အသိးပိာ်မုၣ်ကရၢခိၣ်နၢ် ပှၤဘၣ်မူဘၣ်ဒါ ပှၤမၤသကိးတၢ်ကိးဂၤဒဲးစ့ၢ်ကီး တဂၤလၢပလီၢ်ပကျဲ တဂၤလၢပသနၢၣ်ဒဲးစုာ်စုာ်န့ၣ်ဒီး ပကမူသကိးလဲၤသကိးတၢ် အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသးကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပအိၣ်ဒီးပတၢ်ရဲၣ်တၢ်ကျဲၤလၢခဲမုၢ်ဆ့ၣ်တၢ်ဒုးတၢ်အီၣ်ဘါထုကဖၣ်အဃိဒီး ဘါထုကဖၣ်ဆိစ့ၢ်ကီးလၢကစၢ်သးဘိယွၤကတဲာ်ကတီၤက့ၤ တၢ်ဆိၣ်ဂ့ၤဆိၣ်ဝါစးလၢဂီၤ 8 နၣ်ရံၣ်ဒီးတုၤလၢဟါခီ 8 နၣ်ရံၣ် ပတၢ်ဆၢကတီၢ်တကတီၢ်ဘၣ်တကတီၢ် ပှၤဘၣ်မူဘၣ်ဒါကိးဂၤဒဲး လၢကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါမ့ၢ်ဂ့ၤ, လၢဘၣ်မူဘၣ်ဒါလၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, လၢတၢ်ပာ်စီဆှံသးတၢ်ဘူၣ်တၢ်ဘါမ့ၢ်ဂ့ၤ, ယွၤပကစၢ်ဧၢ, ဘါထုကဖၣ်အးလီၤဆိအီၤလၢကစၢ်စုပူၤ, လၢကစၢ်ကတဲာ်ကတီၤက့ၤတၢ်အဂ့ၤ ဒီးအဂ့ၤကတၢၢ်ဒီးယွၤအပှၤဂီၢ်မုၢ် လၢကဟဲဒီးရ့လိာ်သကိးသး လၢတၢ်ဟ့ၣ်လီၤပာ်စီဆှံနီၢ်ခိနီၢ်သးတၢ်ဆၢကတီၢ် လၢတၢ်ဒုးတၢ်အီၣ်ဘါထုကဖၣ်ဆၢကတီၢ်စ့ၢ်ကီး ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခုကသ့ဝဲန့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးတနွံညါအံၤမ့ၢ်ဝဲဒၣ် ဖိသၣ်အမုၢ်နံၤလီၤ. ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ဖိမုၣ်ဖိခွါ ကိးဂၤဒဲးအတၢ်ဒိၣ်ထီၣ်လီၤ. ပသ့ၣ်ညါစ့ၢ်ကီးလၢကစၢ်ယွၤတၢ်ဆိၣ်ဂ့ၤလီၤလၢတၢ်ကီတၢ်ခဲ ခါဒၣ်လဲာ်န့ၣ်ဒီး ပသ့ၣ်ညါလၢမိၢ်ပၢ်တဖၣ်ဂဲၤလိာ်ဝဲသပှၢ်ပှၢ်, ဒ်သိးဖိမုၣ်ဖိခွါသ့ၣ်တဖၣ်န့ၣ် ကမၤလိမၤဒိးဘၣ်တၢ်အဂီၢ်, ဒ်န့ၣ်အသိးသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ဒ်တၢ်သ့တၢ်လၢ်တၢ်ကူၣ်ဘၣ်ကူၣ်သ့လၢအိၣ်ဒီးအီၤန့ၣ်ဒီး လၢဖိသၣ်သ့ၣ်တဖၣ်ကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အဂီၢ်န့ၣ် ကျဲးစၢးဟ့ၣ်လီၤတ့ၢ်လံအသးလၢနီၢ်ခိအသိးန့ၣ်ဒီး ဘါထုကဖၣ်ဆၢဂ့ၤဆၢဝါက့ၤ နံၣ်စးထီၣ်ကၠိစးထီၣ်စ့ၢ်ကီးန့ၣ်ဒီး ဖိလံၤတဖၣ် ကနုာ်လီၤမၤလိမၤဒိးဘၣ်တၢ်, ဒီးခဲအံၤန့ၣ် ပထံၣ်ဘၣ်လၢတနီၤဒ်န့ၣ်န့ၣ်ဒီး တၢ်မၤလိမၤဒိးစးထီၣ်လံဝဲအဃိန့ၣ်န့ၣ်ဒီး စးထီၣ်ထီၣ်ကၠိလံ, ဒီးဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢဖိမုၣ်ဖိခွါ လၢအမၤလိတၢ်ကိးဂၤဒဲး တနီၤန့ၣ်မၤလိတၢ်လၢတီၤကၠိ, တနီၤန့ၣ်မၤလိတၢ်လၢတၢ်ချၢ, အဃိဒီးကစၢ်ယွၤဧၢ, လဲၤတၢ်က့ၤတၢ် မၤလိမၤဒိးဘၣ်တၢ် ကစၢ်ကဆိၣ်ဂ့ၤအီၤ, ကစၢ်ကလဲၤတၢ်ဒီးအီၤ, ကစၢ်ကလူးသူၣ်ဒဲးဝးတြံၤက့ၤအီၤ, ဒ်ဖျၢၣ်ဒီးမုၣ်ကီၤလံၢ်တၢ်လ့ပစီတၢ်တီမၤတံာ်တာ်တၢ်ကိၢ်တၢ်ဂီၤတၢ်ဘၣ်အုၣ်သးကလုာ်ကလုာ်တက့ၢ်. ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး တနံၣ်အတၢ်လဲၤခီဖျိ, တနံၣ်အတၢ်မၤလိကဒိးန့ၢ်ဘၣ်ဝဲဒၣ်တၢ်သူၣ်မံသးမုာ်တၢ်သူၣ်ခုသးခု, ဘၣ်ဆိၣ်ဂ့ၤဆိၣ်ဝါလၢယွၤကသ့န့ၣ် မၤစၢၤန့ၣ်တက့ၢ်. ပသ့ၣ်ညါစ့ၢ်ကီးလၢကစၢ်ယွၤအဘျုးဖှိၣ်အဃိဒီး ဖိလံၤတဖၣ် မၤလိမၤဒိးဘၣ်စ့ၢ်ကီးတၢ်လၢသူၣ်လၢသး, ခီဖျိဒိးန့ၢ်ဘၣ်တၢ်ခွဲးတၢ်ယာ်လၢကမၤလိဘၣ်စ့ၢ်ကီးယွၤအကလုၢ်ကထါအသိးန့ၣ်ဒီး လၢပတၢ်အိၣ်ဖှိၣ်ပူၤစ့ၢ်ကီးန့ၣ် အိၣ်စ့ၢ်ကီးဒီးပခိၣ်ပနၢ်သရၣ်မုၣ်သ့ၣ်တဖၣ် လၢဟ့ၣ်လီၤတ့ၢ်လံအသးတဂၤဘၣ်တဂၤအသိးန့ၣ်ဒီး လၢတၢ်ဘၣ်ထွဲမုာ်သုသးလၢတၢ်မၤသကိးတၢ် လၢခးတၢ်အတီၤမ့ၢ်ဂ့ၤ, ဒ်န့ၣ်အသိးလၢတီၤဘျီကၠိအတီၤမ့ၢ်ဂ့ၤ, လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး ပသရၣ်မုၣ်သ့ၣ်တဖၣ် ဆၢဂ့ၤဆၢဝါဘါထုကဖၣ်လၢကမၤသကိးတၢ်, အိၣ်ဒီးတၢ်ဟ့ၣ်လီၤသးပာ်စီဆှံသး ကွၢ်တၢ်ဆူကစၢ်သးဘိယွၤအအိၣ်လိၤလိၤဒီးမၤလၤကပီၤဘၣ်ကစၢ်သးဘိယွၤ အဂ့ၤဒီးအဂ့ၤကတၢၢ်ကသ့န့ၣ် မၤစၢၤန့ၣ်တက့ၢ်. ဖိမုၣ်ဖိခွါသ့ၣ်တဖၣ်စ့ၢ်ကီး ခီဖျိလၢမၤလိဘၣ်ကစၢ်ယွၤအကလုၢ်ကထါ တနွံဘၣ်တနွံအသိး ဒိးန့ၢ်ဘၣ်စ့ၢ်ကီးဝဲဒၣ်ကစၢ်ယွၤအကလုၢ်ကထါတၢ်ချံတၢ်သၣ်အံၤ ကမ့ၢ်ဝဲဒၣ်တၢ်ဆိၣ်ဂ့ၤလၢသးသမူဒီးစိၤညါ ဒီးမၤလၤကပီၤဘၣ်ကစၢ်သးဘိယွၤ လၢအိၣ်ဘှံးနံၤအဆၢကတီၢ်အိၣ်စ့ၢ်ကီးဒီးဖိသၣ်အသနၢၣ် လၢတၢ်ဟ့ၣ်ထီၣ်အဂ့ၤကတၢၢ်အသိးန့ၣ်ဒီး ဘါထုကဖၣ်ဆၢဂ့ၤဆၢဝါလၢ ဖိမုၣ်ဖိခွါကိးဂၤဒဲးစ့ၢ်ကီး ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု ဒိၣ်ထီၣ်လၢနီၢ်ခိ ဒိၣ်ထီၣ်လၢသူၣ်လၢသး ဒိၣ်ထီၣ်ဒ်တၢ်ဘၣ်ယွၤအသးဒီးပှၤကညီအသး ကသ့ဝဲအဂီၢ်ဒီး မုၢ်တနံၤကကဲထီၣ်စ့ၢ်ကီးပှၤခိၣ်ပှၤနၢ်ပှၤလုၢ်ဒိၣ်ပှ့ၤဒိၣ် လၢပတၢ်သးခုကစီၣ်အတၢ်ဖံးတၢ်မၤအဂီၢ်မ့ၢ်ဂ့ၤ, လၢထံကီၢ်ဒီးပှၤကလုာ်အဂီၢ်မ့ၢ်ဂ့ၤ ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးပသ့ၣ်ညါစ့ၢ်ကီးလၢ အိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်လီၤဘှံးလီၤတီၤသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ လၢပပုၢ်ဒ့ခွါ စးဒိၣ်ထူအဂီၢ်လီၤ. ပသ့ၣ်ညါစ့ၢ်ကီးလၢအဝဲဘၣ်တူၢ်ဘၣ်လဲၤခီဖျိနီၢ်ခိတၢ်ဆူးတၢ်ဆါတမံၤအံၤယံာ်တ့ၢ်မးလံ, အဝဲဘၣ်အီၣ်ဒၣ်လၢပာ်လီၤ. အဃိဒီးဘါထုကဖၣ်ဆၢဂ့ၤဆၢဝါက့ၤအီၤ လၢကစၢ်သးဘိယွၤကတဲာ်ကတီၤက့ၤတၢ်ဂံၢ်တၢ်ဘါလၢအလိၣ်အကြၢးဒီးအီၤတဖၣ် ခီဖျိလၢကစၢ်အဘျုးဖှိၣ်တၢ်ဆိၣ်ဂ့ၤအဃိဒီး လဲၤခီဖျိဘၣ်တ့ၢ်လံမုၢ်နံၤမုၢ်သီသ့ၣ်တဖၣ် တနံၤဘၣ်တနံၤတသီဘၣ်တသီ ဒီးကလဲၤခီဖျိကဒီးဝဲဒၣ်ဆူညါစ့ၢ်ကီးန့ၣ် ကစၢ်ကမၤပှဲၤက့ၤ တၢ်ဂံၢ်တၢ်ဘါလၢအလိၣ်အကြၢးဒီးအီၤကသ့န့ၣ် မၤစၢၤဆိၣ်ဂ့ၤက့ၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပညါမိၢ်ပှဲၤမိၢ်အဖိမုၣ်လီၤ. ကွဲးအသးဝံၤလံ ဘၣ်ဆၣ်သနာ်က့ဒီးပူၤလီၢ်ပူၤကျဲသ့ၣ်တဖၣ် တဘၣ်လီၢ်ဘၣ်စးဒံးဘၣ်အဃိဒီး ပ ဃ့ညါလၢကစၢ်ကတဲာ်ကတီၤက့ၤ မၤဘၣ်လီၤဘၣ်စးက့ၤခီဖျိလၢယွၤအဘျုးအဖှိၣ်အဃိဒီး ပအိၣ်လီၢ်ပှဲၤကျဲခဲလၢာ် ကဘျါက့ၤဝဲ ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲလၢယွၤအတၢ်ဆိၣ်ဂ့ၤ ဒီးကမ့ၢ်ဖိလၢသ့စံးဘျုးစံးထီၣ်ပတြၢၤကစၢ်လၢသးသမူတၢ်လဲၤပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိး ပသ့ၣ်ညါစ့ၢ်ကီးလၢ မၤဘျူးထံးအဝၤအနီၢ်ကစၢ်ဒၣ်ဝဲစ့ၢ်ကီးလီၤ. အဝဲစ့ၢ်ကီးန့ၣ်န့ၣ်ဒီး ဘၣ်အီၣ်တၢ်လၢပာ်လီၤ. အဃိဒီးကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါပူၤလီၢ်ပူၤကျဲခဲလၢာ် ခဲဆ့စ့ၢ်ကီးခီဖျိလၢယွၤအတၢ်ဆိၣ်ဂ့ၤ ယွၤအဘျုးအဖှိၣ်အဃိန့ၣ်ဒီး ကဘျါက့ၤဝဲ ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲ ကသ့စံးဘျုးစံးထီၣ်ပတြၢၤကစၢ်ယွၤလၢအတၢ်အိၣ်မူပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. သရၣ်မ့ရၤအနီၢ်ကစၢ်ဒၣ်ဝဲစ့ၢ်ကီး ဘၣ်တြီဝဲဒၣ်ကံၢ်မိၢ်ပှဲၤထီၣ်သၢဘျီလံ. အဃိဒီးကစၢ်ကတဲာ်ကတီၤက့ၤ တၢ်ဆိၣ်ဂ့ၤဆိၣ်ဝါလၢအဂီၢ်ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ကအိၣ်ဆူၣ်အိၣ်ချ့ထီၣ်က့ၤဝဲအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒ်ယွၤအတၢ်ဆိၣ်ဂ့ၤဒီးကမၤန့ၢ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါ လၢသးသမူတၢ်လဲၤခီဖျိအပူၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပနီၣ်တၢ်ရံလီၤ. ဒ်မိၢ်တဂၤအသိးန့ၣ်န့ၣ်ဒီး ဘၣ်လဲၤခီဖျိကွၢ်ဆၢၣ်မဲာ်တၢ်အါမံၤအါကလုာ်ကစီဒီလီၤ. ဘၣ်ဆၣ်သနာ်က့ဒီးကစၢ်ဧၢ, နကမၤပှဲၤက့ၤတၢ်ဂံၢ်တၢ်ဘါလၢအလိၤကၢဒီးအီၤ နီၢ်ခိတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ် ပလိၣ်ဘၣ်စ့ၢ်ကီးယွၤအတၢ်မၤစၢၤန့ၣ်လီၤ. သ့ၣ်နီၣ်လီၤဆီဒၣ်တၢ်ဖိခွါဖးဘဲမ့ၢ်ဂ့ၤ, ဖိခွါန့ၣ်အီၣ်ဝါမ့ၢ်ဂ့ၤ, တၢ်လဲၤခီဖျိမ့ၢ်ဒ်လဲၣ်ဘၣ်ဆၣ်သနာ်က့န့ၣ်န့ၣ်ဒီးကစၢ်ဧၢ, ဒ်အဝဲသ့ၣ်တဖၣ်အၢၣ်လီၤတ့ၢ်လံအသး လၢကစူးကွံာ်ညိကွံာ်ဟးဆှဲးပာ်တ့ၢ်ကွံာ်တၢ်အီၣ်တၢ်အီသ့ၣ်တဖၣ်အသိးန့ၣ်ဒီး သုတမ့ၢ်လၢအကစၢ်ဒၣ်ဝဲအသးတဂ့ၤ, ကစၢ်သးဘိယွၤကမၤတၢ်လီၤလးလၢအဝဲသ့ၣ်တဖၣ်အပူၤ, ဒီးတဘျီဃီလၢယွၤအတၢ်ဆိၣ်ဂ့ၤအဃိဒီး ဒ်အိၣ်ဒီးတၢ်အၢၣ်လီၤအသးအသိးန့ၣ်ဒီး ကစူးကွံာ်ညိကွံာ်ဟးဆှဲးပာ်တ့ၢ်ကွံာ်တၢ်လၢတကြၢးတဘၣ်သ့ၣ်တဖၣ်, တၢ်အီၣ်တၢ်အီသ့ၣ်တဖၣ်, ဒီးဒ်အိၣ်ဒီးဟံၣ်ဒီးဃီ, အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်အသိး, တၢ်ဘၣ်ထွဲလိာ်သကိးသးဒီးမၤသးဘိမ့ၢ်ဂ့ၤ, ဖိမုၣ်ဖိခွါလၢကဆှၢဆိၣ်ဒီးဟံၣ်န့ၢ်သါမ့ၢ်ဂ့ၤ, ကမ့ၢ်တၢ်ဘၣ်ထွဲလၢစရီတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသးကသ့ဝဲအဂီၢ်, ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ကတဲာ်ကတီၤက့ၤကဒီးတၢ်ဆိၣ်ဂ့ၤဆိၣ်ဝါ လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ ပအိၣ်စ့ၢ်ကီးဒီးမိၢ်သးပှၢ်ပၢ်သးပှၢ်သ့ၣ်တဖၣ်လၢမုၢ်တံၢ်ပှၢ်တီၤအဆၢကတီၢ်န့ၣ်လီၤ. ပသ့ၣ်ညါလၢကစၢ်ယွၤဆိၣ်ဂ့ၤတ့ၢ်လံ ပညါမိၢ်မ့ၢ်ဂ့ၤ, ညါစီၤကပြုၢ်မိၢ်မ့ၢ်ဂ့ၤ, ဒ်န့ၣ်အသိး ပနီၢ်ဘဲဖီမ့ၢ်ဂ့ၤ, ဒီးဒ်န့ၣ်အသိး ပတံၤစတဲထူပၢ်, ဒီးပညါန့ၢ်သါသ့ၣ်တဖၣ်လီၤ. လၢမုၢ်တံၢ်ပှၢ်တီၤအဆၢကတီၢ်အိၣ်လၢယွၤအဂၢၤအပူၤ, လၢတၢ်ရ့ဒီးယွၤဒီးဘူၣ်ထီၣ်ဘါထီၣ်ကစၢ်သးဘိယွၤအဂီၢ်န့ၣ်ဒီး, ကိးမုၢ်ဂီၤဒဲးန့ၣ် ပထံၣ်ဘၣ်လၢ ဟဲဒီးရ့လိာ်သကိးသးဒီးဘူၣ်သကိးဘါသကိးယွၤအသိး, ကစၢ်ယွၤကဆိၣ်ဂ့ၤဆိၣ်ဝါဃုာ်ဒီးဖိမုၣ်ဖိခွါဖိလံၤလၢဘၣ်ထွဲဒီးကိးဂၤဒဲးကဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့န့ၣ်တက့ၢ်. ပသ့ၣ်နီၣ်လီၤဆီဒၣ်တၢ်ပညါစတဲထူမိၢ်လၢနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်အပူၤ, ကစၢ်ယွၤကမၤပှဲၤက့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၤကဒီးတက့ၢ်. ဒီးဒ်န့ၣ်အသိးလီၤ ပညါဘိနီၢ်ကစၢ်ဒၣ်ဝဲစ့ၢ်ကီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးအီၤဘၣ်. ဘၣ်ဆၣ်သနာ်က့ဒီး ဒ်မ့ၢ်မိၢ်လံၤဒိၣ်ပှ့ၤဒိၣ်တဂၤ လၢအပှဲၤဖိလံၤတဖၣ်အဂီၢ်သတးဒီး ကစၢ်ကဆိၣ်ဂ့ၤအီၤ, မၤပှဲၤက့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၤကဒီးအီၤ, ဒီးခဲအံၤန့ၣ် အဝဲမၤလိတၢ်, မၤလိတၢ်ဒ်အမ့ၢ်ဝဲဒၣ်ကစၢ်ယွၤအကလုၢ်ကထါ လၢ line ဖီခိၣ်သတးဒီး ကစၢ်ယွၤကွၢ်က့ၤအီၤ ဆိၣ်ဂ့ၤဆိၣ်ဝါလံာ်လဲၢ်လၢကဘၣ်ကွဲးတီၣ်ထီၣ်ဝဲသ့ၣ်တဖၣ်စ့ၢ်ကီး လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး ကကွဲးဝံၤဘၣ်က့ၤဝဲ ဒီးကတီၣ်ထီၣ်ဘၣ်ဝံၤက့ၤဝဲ, ဒီးကမၤန့ၢ်စ့ၢ်ကီးယွၤအကလုၢ်ကထါလၢအတၢ်အိၣ်မူအပူၤ, ဒီးခီဖျိလၢယွၤအကလုၢ်ကထါ မူလၢအပူၤအဃိဒီး ဒ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤအသိးန့ၣ်ဒီး ဟ့ၣ်ခီဟ့ၣ်နီၤဘၣ်စ့ၢ်ကီးယွၤအကလုၢ်ကထါ, မၤလၤမၤကပီၤဘၣ်ဒံးကစၢ်သးဘိယွၤအသိးန့ၣ်ဒီး သးသမူတၢ်လဲၤခါဆူညါကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါဒီး မၤလၤမၤကပီၤဘၣ်ဒံးကစၢ်သးဘိယွၤ လၢအတၢ်အိၣ်မူကသ့န့ၣ် မၤစၢၤန့ၣ်တက့ၢ်. စံးဘျုးကစၢ်ယွၤလၢဆိၣ်ဂ့ၤက့ၤဝဲဒၣ်မိၢ်ပၢ်လၢအိၣ်လၢ Facebook အပူၤ လၢ Zoom meeting အပူၤသ့ၣ်တဖၣ်လီၤ. ပသ့ၣ်ညါစ့ၢ်ကီးလၢမ့ၢ်မိၢ်ပၢ်လုၢ်ဒိၣ်ပှ့ၤဒိၣ်တဖၣ်, မိၢ်ပၢ်လၢလီၤအဲၣ်လီၤကွံလၢနီၢ်ခိနီၢ်သး အိၣ်လၢယွၤအဂၢၤပူၤ, ထီဘိပထံၣ်ဘၣ်လၢမိၢ်ပၢ်သ့ၣ်တဖၣ်န့ၣ်ဒီး အိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အသိးန့ၣ်န့ၣ်ဒီး တၢ်ဂံၢ်တၢ်ဘါ မ့ၢ်တလၢဘၣ်ဆၣ်သနာ်က့ဒီး ပသ့ၣ်ညါလၢယွၤအဂၢၤပူၤန့ၣ် ထီဘိအိၣ်ဒီး ကဲထီၣ်စ့ၢ်ကီးဒိထီၣ်ထီဒိဂ့ၤတဲာ်ဘၣ်တၢ်ကွၢ်လိအဂ့ၤကတၢၢ်လၢပဝဲဖိလံၤတဖၣ်အဂီၢ်လီၤ. ဆိၣ်ဂ့ၤဆိၣ်ဝါက့ၤမိၢ်ပၢ်သ့ၣ်တဖၣ်ကိးဂၤဒဲးအကျါန့ၣ်ဒီး ပသ့ၣ်ညါလၢ ပအိၣ်ဒံးစ့ၢ်ကီးဒီးပပၢ်သရၣ်ဒိၣ်စိ အဝဲအနီၢ်ကစၢ်ဒၣ်ဝဲန့ၣ်န့ၣ်ဒီး လၢယွၤအဂၢၤပူၤန့ၣ် ထီဘိတထံၣ်ဃီ ပသ့ၣ်ညါလၢ ဘူၣ်ထီၣ်ဘါထီၣ်ကစၢ်သးဘိယွၤရ့ဒီးယွၤအဃိဒီး ပဆၢဂ့ၤဆၢဝါဘါထုကဖၣ်လၢအဂီၢ်လီၤ. အဂ့ၢ်ဒ်အံၤ, ကစၢ်ယွၤဆိၣ်ဂ့ၤတ့ၢ်လံအီၤ, ကစၢ်ယွၤသူတ့ၢ်လံအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိးန့ၣ်န့ၣ်ဒီး တၢ်လၢအဝဲမၤဝဲတမံၤလၢ်လၢ်န့ၣ်ဒီး ကမ့ၢ်ဒၣ်ဝဲ တၢ်လၢအလီၣ်ဖျါထီၣ်စ့ၢ်ကီးကစၢ်ယွၤအလၤကပီၤနီၢ်နီၢ်, ဒီးအတၢ်ဖံးတၢ်မၤလၢအတၢ်ကွဲးလံာ်ကွဲးလဲၢ် ဒီးတၢ်ရၤလီၤစ့ၢ်ကီးလံာ်လဲၢ်လၢ ဟီၣ်ခိၣ်ဒီဘ့ၣ်ညါန့ၣ်န့ၣ် ဖိလံၤလၢဖးလံာ်ဘၣ်သ့ၣ်တဖၣ်စ့ၢ်ကီးန့ၣ် ကကဲဘျုးကဲဖှိၣ်စ့ၢ်ကီးဝဲအဂီၢ် ဆိၣ်ဂ့ၤက့ၤလံာ်လဲၢ်တဘ့ၣ်ဘၣ်တဘ့ၣ် လၢအဝဲထံၣ်ထီၣ်ဝဲတဘျီဘၣ်တဘျီ ကကဲဘျုးကဲဖှိၣ်စ့ၢ်ကီးဝဲဒၣ် ဒီးကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ်တၢ်သူၣ်ခုသးခု, ကစၢ်ယွၤဧၢ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒုးတလၢဒီးကဘၣ်ဘၣ်ဆၣ်သနာ်က့ဒီး လၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤ မ့ၢ်ခိၣ်နၢ်တဂၤလၢဟ့ၣ်လီၤတ့ၢ်လံအသးအသိးန့ၣ်ဒီး ကစၢ်ယွၤကဆိၣ်ဂ့ၤအီၤဃုာ်ဒီးပသရၣ်မုၣ်နီၢ်ကစၢ်ဒၣ်ဝဲလၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ် ဃုာ်ဒီးဖိလံၤလၢလဲၤတၢ်က့ၤတၢ်ဒီးအီၤမူသကိးမၤသကိးတၢ်ကိးဂၤဒဲးစ့ၢ်ကီး ကစၢ်ကဆိၣ်ဂ့ၤအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ပသ့ၣ်နီၣ်လီၤဆီဒၣ်တၢ် ပၢ်သရၣ်ဒိၣ်ဆၣ်နီၢ်ကစၢ်ဒၣ်ဝဲလၢ တၢ်ဂံၢ်စၢ်ဘါစၢ်အပူၤလီၤ. အဝဲစ့ၢ်ကီးဘၣ်တြီဝဲစ့ၢ်ကီးတၢ်သွံၣ်သ့ၣ်တဖၣ် အဃိဒီးဘါထုကဖၣ်ဆၢဂ့ၤဆၢဝါလၢကစၢ်သးဘိယွၤကမၤပှဲၤက့ၤ တၢ်ဂံၢ်တၢ်ဘါလၢအလိၤကြၢးဒီးဒုးအိၣ်ဆူၣ်အိၣ်ချ့အီၤ ဒီးကလဲၤခီဖျိဘၣ်ဒ်မုၢ်နံၤမုၢ်သီသ့ၣ်တဖၣ် လၢတၢ်မၤယွၤတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်တက့ၢ်. ပၢ်တံၢ်နီၢ်ကစၢ်ဒၣ်ဝဲစ့ၢ်ကီးလီၤ. ပသ့ၣ်ညါလၢကလံၤဘၣ်အီၤ ဘၣ်ဆၣ်သနာ်က့ဒီး ဒ်ခိၣ်နၢ်တဂၤလၢဟ့ၣ်လီၤတ့ၢ်လံအသးလၢတၢ်သးခုကစီၣ်တၢ်ဖံးတၢ်မၤအပူၤအသိးန့ၣ်ဒီး ကစၢ်ယွၤကဆှၢဒံးအီၤဆိၣ်ဂ့ၤဆိၣ်ဝါဒံးအီၤ သူဒံးအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ဒီးမိၢ်ဖိနီၢ်ကစၢ်ဒၣ်ဝဲလၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ် ကစၢ်ကဆိၣ်ဂ့ၤက့ၤအီၤ ဒီးကလဲၤခီဖျိဘၣ်ဒ်မုၢ်နံၤမုၢ်သီသ့ၣ်တဖၣ်လၢတၢ်မၤယွၤတၢ်ဖံးတၢ်မၤ ကဲထီၣ်စ့ၢ်ကီးဒံးတၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်န့ၣ်တက့ၢ်. ဘါထုကဖၣ် ဒီးသ့ၣ်နီၣ်လီၤဆီဒၣ်တၢ်ဒ်ပမိၢ်ကၠူတံၢ်နီၢ်ကစၢ်ဒၣ်ဝဲ လၢမုၢ်တံၢ်ပှၤတီၢ်အဆၢကတီၢ်လီၤ. ကစၢ်ကွၢ်က့ၤအီၤဆိၣ်ဂ့ၤဆိၣ်ဝါအီၤ ပသ့ၣ်ညါစ့ၢ်ကီးလၢကစၢ်ယွၤအဘျုးအဖှိၣ်အဃိဒီး အိၣ်မူသးဝးသူၣ်ခုသးခုဘၣ်ဒံးလၢဖိသိးလံၤကျါအဃိန့ၣ်ဒီး ကစၢ်ယွၤကဆိၣ်ဂ့ၤဒံးအီၤ ဒီးဟ့ၣ်ဘၣ်ဒံးအီၤတၢ်ဂံၢ်တၢ်ဘါလၢပှဲၤတက့ၢ်. ဒ်န့ၣ်အသိးလီၤ. ပသ့ၣ်နီၣ်လီၤဆီဒၣ်တၢ်ဒ် ပခတၢ်ခိၣ်နၢ်လၢမၤတံာ်တာ် ဒ်အမ့ၢ်ဝဲဒၣ် ပသရၣ်မုၣ်နီၣ်ဂံၢ်နီၢ်ကစၢ်ဒၣ်ဝဲလီၤ. အဝဲစ့ၢ်ကီးကလံၤဘၣ်အီၤ ဘၣ်ဆၣ်သနာ်က့ဒီးလၢယွၤအဘျုးအဖှိၣ်အဃိဒီး ဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အိၣ်မူသးဝးဒံးလၢဖိသိးလံၤကျါအဃိန့ၣ်ဒီး မ့ၢ်တၢ်လၤတၢ်ကပီၤလီၤ. ဘါထုကဖၣ်ဆၢဂ့ၤဆၢဝါက့ၤအီၤလၢကစၢ်ယွၤကဆိၣ်ဂ့ၤအီၤ ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မုၢ်နံၤမုၢ်သီလၢကစၢ်ယွၤပာ်မူအီၤလၢကလဲၤခီဖျိစ့ၢ်ကီးန့ၣ်ဒီး ကအိၣ်ဆူၣ်အိၣ်ချ့ ဒီးလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါလၢယွၤတၢ်ဆိၣ်ဂ့ၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်မၤစၢၤန့ၣ်လီၤ. ပၢ်ယွၤဧၢ, မိၢ်သးပှၢ်ပၢ်သးပှၢ်သ့ၣ်တဖၣ် လၢမုၢ်တံၢ်ပှၤတီၢ်ဆၢကတီၢ်န့ၣ်ဒီး ပသ့ၣ်ညါလၢအိၣ်လၢပသိးပကျါ မ့ၢ်တၢ်လၤတၢ်ကပီၤဖးဒိၣ်လၢပဂီၢ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤလၢ ပညါအဲၣ်ထံကီၢ်မိၢ်အဂီၢ်မ့ၢ်ဂ့ၤ, ပညါဃုမုၢ်မိၢ်အဂီၢ်မ့ၢ်ဂ့ၤ, ဒီးပညါအဲၣ်စလၢ်မိၢ်အဂီၢ်မ့ၢ်ဂ့ၤ, မးမူးမးမဲရံသ့ၣ်တဖၣ် လၢမုၢ်တံၢ်ပှၤတီၢ်အဆၢကတီၢ် မ့ၢ်တၢ်လၤတၢ်ကပီၤလီၤ. ကစၢ်ယွၤပာ်မူအီၤ လၢအဝဲသ့ၣ်တဖၣ် မ့ၢ်မိၢ်သ့ၣ်တဖၣ်လၢဂၢ်လီၤအသးလၢတၢ်ထုကဖၣ်, ဘိၣ်ဘံက့ၤဖိသ့ၣ်တဖၣ်လၢတၢ်ထုကဖၣ်, ဒီးတူၢ်လိာ်န့ၢ်ဖိသ့ၣ်တဖၣ်လၢတၢ်စူၢ်တၢ်နာ်အသိးန့ၣ်ဒီး ကစၢ်ယွၤကဆိၣ်ဂ့ၤဒံးအီၤဒီးဆှၢခီဖျိကဒီးအီၤ မုၢ်နံၤမုၢ်သီလၢကလဲၤခီဖျိကဒီးဆူညါ ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. ပညါအဲၣ်ဒရူမိၢ် တံၤအဲၣ်ဒရူပၢ်, ဒီးဒ်န့ၣ်အသိး ပညါထူပှဲၤမူမိၢ်, ဒီးပပုၢ်ဒ့ခွါ ကောင်းကြီးအမိၢ်, ဒီးညါဆၢအဖိမိၢ်, ဒီးဒ်န့ၣ်အသိး ညါဒါဖိသ့ၣ်တဖၣ် လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်န့ၣ်ဒီး အဝဲသ့ၣ်တဖၣ်စ့ၢ်ကီးလၢမုၢ်တံၢ်ပှၤတီၢ်အဆၢကတီၢ် ကစၢ်ကမၤပှဲၤက့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၤကြၢးဒီးအီၤ, ဒီးဒ်န့ၣ်အသိး ပညါကူၣ်ဒါမိၢ်မ့ၢ်ဂ့ၤ, ဖံမူခုၣ်မ့ၢ်ဂ့ၤ, ဒီးဒ်န့ၣ်အသိး ဖံပှဲၤဖိမိၢ်, ဒီးပပုၢ်ဒ့မုၣ်သရၣ်မုၣ်ကဟၣ်ဖိအမိၢ်အပၢ်သ့ၣ်တဖၣ်လၢမုၢ်တံၢ်ပှၤတီၢ်အဆၢကတီၢ် ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢဖိသိးလံၤကျါ ကမူဒီးကလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါလၢယွၤတၢ်ဆိၣ်ဂ့ၤန့ၣ်တက့ၢ်. လၢတၢ်ဘၣ်ထွဲမုာ်သကိးလၢတၢ်မၤသကိးတၢ်န့ၣ်ဒီး ပသ့ၣ်ညါစ့ၢ်ကီးလၢပကီၢ်တီအူတဘ့ၣ်အံၤန့ၣ်န့ၣ်ဒီး ဘၣ်ပသူၣ်လီၤဆီလီၤပသး လၢတၢ်တနၢၤဖိတနၢၤလီၤ. ဘၣ်ဆၣ်သနာ်က့ဒီး ကစၢ်ယွၤတကွၢ်ကပာ်ဒံးပှၤဘၣ်. ကစၢ်ယွၤအဲၣ်ဒံးပှၤ ဆိၣ်ဂ့ၤဒံးပှၤအဃိဒီး ကယဲၢ်မ့ၢ်ယွၤအပှၤဂီၢ်မုၢ် ယွၤအပှၤစီဆှံ လၢဟဲဒီးရ့လိာ်သကိးသးဒီးဘူၣ်သကိးဘါသကိးယွၤကိးဂၤဒဲး ကဒိးန့ၢ်ဘၣ်ဝဲဒၣ်သးအတၢ်ဂံၢ်တၢ်ဘါ ကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ်တၢ်သူၣ်ခုသးခု ကဲထီၣ်ဘၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် ကသ့န့ၣ်ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. လၢတၢ်ဘၣ်ထွဲရ့လိာ်မုာ်သကိးသးလၢတၢ်မၤသကိးတၢ် အိၣ်စ့ၢ်ကီးဒီးလၢၢ်ပူၤတၢ်အိၣ်ဖှိၣ် တၢ်အိၣ်ဖှိၣ်သရၣ်ဒီးပှၤမၤသကိးတၢ် ဒီးဒ်န့ၣ်အသိးကဲခၢၣ်ကဘါ ခိၣ်နၢ်သ့ၣ်တဖၣ်လၢတၢ်ဘၣ်ထွဲမုာ်သကိးလၢတၢ်မၤသကိးတၢ် ဒီးဒ်န့ၣ်အသိးဘှဲမိၢ်ပှၢ် ဒီးကီၢ်တီအူပကူ ခိၣ်နၢ်သ့ၣ်တဖၣ်လီၤ. ပသ့ၣ်ညါလၢခိၣ်နၢ်သ့ၣ်တဖၣ်န့ၣ်ဒီး ပသ့ၣ်ညါလၢပတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်န့ၣ် ပဘၣ်ဖီၣ်လီၤသကိးပစု ပဘၣ်မူသကိးလဲၤသကိးတၢ် လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤအသိး ဆၢဂ့ၤဆၢဝါဘါထုကဖၣ်စ့ၢ်ကီးခိၣ်နၢ်ကိးဂၤဒဲး လၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်န့ၣ်ဒီး ပကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး တၢ်လဲၤလၢညါသးတဂၤဘၣ်ကသ့န့ၣ်မၤစၢၤန့ၣ်တက့ၢ်. ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢပပၢ်သရၣ်ဒိၣ်ပနၢဒိၣ်အဂီၢ်မ့ၢ်ဂ့ၤ, မိၢ်ဆဲန့ၣ်အဂီၢ်မ့ၢ်ဂ့ၤ, ကစၢ်ယွၤလၢမုၢ်တံၢ်ပှၤတီၢ်အဆၢကတီၢ် နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့စံးလီၤစှၤလီၤလီၤ. အဃိဒီးကစၢ်ကမၤပှဲၤက့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၤကြၢးဒီးအီၤ ဒီးကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့မူ ဒီးလဲၤခီဖျိဘၣ်ဒ်မုၢ်နံၤမုၢ်သီလၢတၢ်မၤယွၤ တၢ်သးခုကစီၣ်တၢ်ဖံးတၢ်မၤအဂီၢ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးလီၤ ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပကီၢ်ဆီထံးခိၣ်နၢ်သ့ၣ်တဖၣ်လီၤ. ပကီၢ်ခိၣ်ကီၢ်နၢ်သ့ၣ်တဖၣ် လၢတၢ်မၤသကိးတၢ်အပူၤလီၤ. ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးအသး ကီၢ်ဖိကီၢ်လံၤသ့ၣ်တဖၣ် ဒူသဝီတနီၤနီၤဘၣ်သုးလီၢ်သုးကျဲ လီၤမုၢ်လီၤဖးလီၤပြံလီၤပြါ ဒီးပသ့ၣ်ညါစ့ၢ်ကီးလၢ ကစၢ်ယွၤဧၢ, ပကမၤတၢ်သးခုကစီၣ်တၢ်ဖံးတၢ်မၤန့ၣ်န့ၣ်ဒီး ပကလဲၤတၢ်က့ၤတၢ်န့ၣ် တမ့ၢ်တၢ်အညီဘၣ်. ဘၣ်ဆၣ်သနာ်က့ဒီးပနာ်လၢပခိၣ်ပနၢ်သ့ၣ်တဖၣ် မ့ၢ်ပှၤလၢသူၣ်လီၤဆီလီၤတ့ၢ်လံအသးအသိးန့ၣ်ဒီး ကလဲၤခီဖျိကဒီးမုၢ်နံၤမုၢ်သီဆူညါ ကစၢ်ယွၤကဒုးကူၣ်ဘၣ်ဖးသ့စ့ၢ်ကီးအဝဲသ့ၣ်တဖၣ် ဒီးကမၤသကိးတၢ် အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး ဒီးပကီၢ်အံၤန့ၣ်န့ၣ်ဒီး ပသ့ၣ်ညါလၢတၢ်လဲၤခီဖျိမ့ၢ်ကီမ့ၢ်ခဲထဲလဲၣ်ဘၣ်ဆၣ်သနာ်က့န့ၣ်ဒီး ဖိလံၤသ့ၣ်တဖၣ်တနီၤသူၣ်လီၤဆီလီၤအသးလၢပှၢ်ပူၤ တနီၤန့ၣ်န့ၣ်လၢသဝီပူၤဘၣ်ဆၣ်သနာ်က့ဒီး မ့ၢ်ပှၤလၢအစံးဝဲစှၤဝဲလီၤ. ဒီးဘၣ်လဲၤခီဖျိစ့ၢ်ကီးတၢ်ဒုးတၢ်ယၤတုၤလၢခဲအံၤဒၣ်လဲာ်န့ၣ်န့ၣ်ဒီး တၢ်ဒုးတၢ်ယၤတပတုာ်ဒံးဝဲဘၣ်. အဃိဒီးပဃ့ကညးလၢကစၢ်ဧၢ, လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒ်သိးအံၤအဆၢကတီၢ်န့ၣ်ဒီး ပသုတတ့ၢ်စၢ်လီၤပဂံၢ်ပဘါတဂ့ၤ. ပကမ့ၢ်ပှၤလၢဃုဆိယွၤအဘီအမုၢ်ဒီးတၢ်တီတၢ်လိၤ ဒီးတၢ်လၢအလိၣ်ကြၢးဒီးပှၤသ့ၣ်တဖၣ်န့ၣ် ကစၢ်ယွၤကသုးကျဲၤကတဲာ်ကတီၤတၢ်လၢပဂီၢ် ကသ့ဝဲကန့ၢ်ဝဲန့ၣ်န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးပှၤလၢလုၢ်အီၣ်နီၢ်ခိသးသမူအတၢ်ဖံးတၢ်မၤ လၢတၢ်ထုးစံးမၤဝဲသ့ၣ်တဖၣ်လီၤ. ခဲအံၤစ့ၢ်ကီးန့ၣ် ပထံၣ်ဘၣ်လၢ မူခိၣ်မူလါဂ့ၤဒိၣ်မး ဒီးမူခိၣ်စူၤလီၤလံ, ဒီးပှၤထုးစံးမၤဝဲဖိသ့ၣ်တဖၣ်စ့ၢ်ကီးန့ၣ် လၢကဖံးတၢ်မၤတၢ်အဂီၢ်န့ၣ်ဒီး ထဲဘၣ်ပျံၤဘၣ်ဖုးတၢ် အဃိန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်န့ၣ်ဒီး ကစၢ်ကတဲာ်ကတီၤက့ၤတၢ်အဂ့ၤ ဒီးအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ် လၢတၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤ ကဖံးဘၣ်မၤဘၣ်ဝဲ ဒီးကဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. ဒ်န့ၣ်အသိး ဖိလံၤတနီၤ လၢတၢ်ဖံးတၢ်မၤလၢသ့ၣ်ခိၣ်ပှၢ်လၢ်ကျါ အိၣ်စ့ၢ်ကီးဒီးဆၣ်ဖိကီၢ်ဖိလၢမၢအီၣ်ဆှၢအီၣ်ဝဲဒ်အမ့ၢ်ကဆီ ဒီးပှၤမၤသကိးတၢ် ပှၤတၢ်မၢဖိသ့ၣ်တဖၣ် လၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်စ့ၢ်ကီးန့ၣ်ဒီး မ့ၢ်တၢ်ဖံးတၢ်မၤလၢအဒိၣ်ဝဲအဃိဒီး ဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢလုၢ်အီၣ်နီၢ်ခိသးသမူတၢ်ဖံးတၢ်မၤ လၢတၢ်မၤသ့ၣ်မၤဝၣ်အပူၤကိးဂၤဒဲး ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါလၢယွၤ ပူၤဖျဲးဒီးတၢ်တီမၤတံာ်တာ်တၢ်ကိၢ်တၢ်ဂီၤ တၢ်ဘၣ်ယိၣ်သးအုးကလုာ်ကလုာ်ကသ့န့ၣ် ပၢ်ယွၤဧၢ, ပလိၣ်ဘၣ်စ့ၢ်ကီးနတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးပှၤလၢအမၤတၢ်လၢဆီၣ်ကရၢၢ်ပူၤသ့ၣ်တဖၣ်စ့ၢ်ကီး အိၣ်စ့ၢ်ကီးဒီး သ့ၣ်ထူၣ်ဝၣ်ဘိလၢသူၣ်လီၤဖျးလီၤဝဲ ဒီးတဘျီဃီန့ၣ်န့ၣ်ဒီး စူးကါစ့ၢ်ကီးဝဲဒၣ်အထုးအစီသ့ၣ်တဖၣ် အဃိန့ၣ် ကစၢ်ယွၤကတဲာ်ကတီၤက့ၤ တၢ်ဆိၣ်ဂ့ၤဆိၣ်ဝါလၢပှၤလၢဖံးတၢ်မၤတၢ်လၢဆီၣ်ကရၢၢ်ပူၤကိးဂၤဒဲး အိၣ်စ့ၢ်ကီးဒီးသဲဆီၣ်မ့ၢ်ဂ့ၤ, တဘျုးလၢ်အဆီၣ်မ့ၢ်ဂ့ၤ, ဒ်န့ၣ်အသိးဖးလၢ်သ့ၣ်တဖၣ် ကစၢ်ယွၤကကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ တၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤဒ်တဒ်သိးဘၣ်. ဘၣ်ဆၣ်သနာ်က့ဒီးလၢယွၤအဘျုးအဖှိၣ်အဃိန့ၣ်ဒီး ကလဲၤခီဖျိဖံးဘၣ်မၤဘၣ်ဝဲ ကဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. ဒီးဒ်န့ၣ်အသိးပှၤတနီၤနီၤန့ၣ်ဒီး ခီဖျိလၢ ထံကီၢ်တၢ်ဟူးတၢ်ဂဲၤအဃိဒီး ကဖံးတၢ်မၤတၢ် ကသူၣ်လီၤဆီလီၤအသးစ့ၢ်ကီးန့ၣ်ဒီး သူၣ်လီၤဆီလီၤအသးတန့ၢ်တသ့ဘၣ်. ဘၣ်သုးလီၢ်သုးကျဲ ဘၣ်ဃ့ၢ်မှံဟးဖျိး ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒုးတၢ်ယၤ ကျိချံမျိာ်သၣ်သ့ၣ်တဖၣ် ကဘီယူၤတ့ၢ်လီၤတၢ် ဒီးဒ်န့ၣ်အသိးဟံၣ်ဃီတၢ်သူၣ်ထီၣ်ဘှီသ့ၣ်တဖၣ် ဟးဂူာ်ဟးဂီၤမ့ၣ်အူအိၣ်ထီၣ်တၢ် တၢ်သ့ၣ်တဖၣ်အံၤန့ၣ်န့ၣ်ဒီး ထံဖိကီၢ်ဖိသ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်လၢ ကီၢ်အါဘ့ၣ် ဒီးတဘျီဃီသုးက့ကိးဘ့ၣ်ဒဲး တၢ်လဲၤခီဖျိသ့ၣ်တဖၣ်ကီဝဲခဲဝဲလီၤ. ဘၣ်ဆၣ်သနာ်က့ဒီး ဒ်ပမ့ၢ်တ့ၢ်လံကစၢ်ယွၤအဖိမုၣ်ဖိခွါသ့ၣ်တဖၣ်အသိးန့ၣ် ပသုတမ့ၢ်ပှၤသ့ၣ်တဖၣ်လၢ သးဟးဂီၤတဂ့ၤ, ပသုတမ့ၢ်ပှၤသ့ၣ်တဖၣ်လၢပာ်ဒ့ၣ်ပာ်ကမၣ်တၢ်တဂ့ၤ, ပသုတအိၣ်ဒီးတၢ်သူၣ်က့ၣ်သးကါတဂ့ၤ, မ့မ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢပာ်ပသးလိၤလိၤလၢကစၢ်အခီၣ်ထံးမဲာ်ညါ, ဒီးကွၢ်ရၤဆူကစၢ်သးဘိယွၤဒီးသ့ဂံၢ်ထီၣ်က့ၤတၢ်ဘျုးတၢ်ဆိၣ်လၢယွၤမၤဘၣ်ပှၤ တၢ်ဆိၣ်ဂ့ၤအမုၢ်နံၤမုၢ်သီ ဒီးတၢ်ဆိၣ်အၢအမုၢ်နံၤမုၢ်သီန့ၣ်ဒီး ပသ့ၣ်ညါလၢတၢ်ဆိၣ်ဂ့ၤအမုၢ်နံၤမုၢ်သီန့ၣ်န့ၣ် အါန့ၢ်ဒ်တၢ်ဆိၣ်အၢလီၤ. ဒ်န့ၣ်အသိးတၢ်သူၣ်ခုသးခုဒီးတၢ်သူၣ်အုးသးအုးအမုၢ်နံၤစ့ၢ်ကီးန့ၣ်ဒီး ပကွၢ်ကဒါက့ၤ တၢ်သူၣ်ခုသးခုအမုၢ်နံၤစ့ၢ်ကီးအါဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးတၢ်သၣ်ဝံၤလီၤဒိဒီးတၢ်အီၣ်ဘၣ်အီဘၣ်စ့ၢ်ကီးန့ၣ်ဒီး တၢ်အီၣ်ဘၣ်အီဘၣ်အမုၢ်နံၤမုၢ်သီန့ၣ် အါန့ၢ်ဒ်တၢ်သၣ်ဝံၤလီၤဒိလီၤ. အဃိန့ၣ်န့ၣ် တၢ်ဘျုးတၢ်ဆိၣ်ဂ့ၤလၢယွၤမၤဘၣ်ပှၤန့ၣ် ပသုတသးပ့ၤနီၣ်အီၤတဂ့ၤ, ပကအိၣ်မူသကိးလၢယွၤအတၢ်ဆိၣ်ဂ့ၤအဖီခိၣ် ဒီးအိၣ်မုာ်အိၣ်ခုၣ်ဘၣ်ဆိၣ်ဂ့ၤဆိၣ်ဝါ, ဒီးသူၣ်ခုသးခုလၢယွၤအဂၢၤပူၤ, ဒီးပကသူၣ်လီၤဆ့က့ၤပတၢ်စူၢ်တၢ်နာ်အဂံၢ်ယီၢ်ယီၢ် အိၣ်မူတီဒီးကစၢ်တုၤလၢတၢ်လၢတၢ်ပှဲၤတစုကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်သးဘိယွၤဧၢ, နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ လၢပဝဲလၢအမ့ၢ်ကစၢ်ဖိမုၣ်ခွါ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်လီၤ. ပသ့ၣ်ညါလၢပအိၣ်စ့ၢ်ကီးဒီးပခိၣ်ယ့ၣ်ၡူးခိၣ်နၢ်သ့ၣ်တဖၣ် လၢသူၣ်လီၤန့ၢ်ပှၤတၢ်စူၢ်တၢ်နာ်အဂံၢ်ထံးယဲၢ်ထံး တုၤလီၤတီၤလီၤ, ဒီးပသ့ၣ်ညါလၢကစၢ်ယွၤအကလုၢ်ကထါလၢ ဟ့ၣ်ခီဟ့ၣ်နီၤ စံးထီၣ်ရၤလီၤဝဲစ့ၢ်ကီးန့ၣ်ဒီး တုၤပဒိကနၣ်အီၤဒီးပကမၤန့ၢ်စ့ၢ်ကီးသးအဂံၢ်ဘါ, ဒီးတၢ်ချံအံၤန့ၣ်န့ၣ်ဒီးအဂံၢ်ယီၢ်ဝဲ, ဒီးကသူၣ်ထီၣ်သးထီၣ်ဝဲ, ဒီးပကမ့ၢ်စ့ၢ်ကီးကစၢ်ဖိမုၣ်ခွါ လၢထံခရံာ်ဖိသ့ၣ်တဖၣ်လၢဟံးဃာ်ပတၢ်စူၢ်တၢ်နာ်အဂံၢ်ထံးယီၢ်ယီၢ်, ဒီးတဘျီဃီအိၣ်မူထီၣ်ဒီးကစၢ်သးဘိယွၤ, လဲၤခီဖျိမုၢ်နံၤမုၢ်သီသ့ၣ်တဖၣ်လၢတၢ်ဟံးဃာ်ကစၢ်ယွၤပၢၤဃာ် ပတၢ်စူၢ်တၢ်နာ် ဒီးအိၣ်မူထီၣ်ဒီးကစၢ်တုၤလၢတၢ်လၢတၢ်ပှဲၤတစုကသ့ဝဲအဂီၢ်န့ၣ်ဒီး ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပအိၣ်စ့ၢ်ကီးဒံးဒီးပစဲးဖိကဟၣ်လၢပဆိးကါအီၤ တဘျီဘၣ်တဘျီလၢပဘူၣ်သကိးဘါသကိးယွၤလီၤ. ပသ့ၣ်ညါလၢပပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖိကဟၣ်စ့ၢ်ကီး မ့ၢ်ပှၤလၢဟ့ၣ်လီၤတ့ၢ်လံအသးအသိးန့ၣ်ဒီး တၢ်ဖံးတၢ်မၤတမံၤအံၤမ့ၢ်တၢ်မၤလၢအဒိၣ်ဝဲအဃိဒီး လၢတၢ်ဘၣ်ထွဲမုၢ်သကိးသးလၢတၢ်မၤသကိးတၢ် တၢ်ဘၣ်ထွဲဒီးပှၤကိးဂၤဒဲးစ့ၢ်ကီးန့ၣ် ကမ့ၢ်တၢ်ဘၣ်ထွဲလၢအစိာ်တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး တၢ်လဲၤလၢညါအသးတဂၤဘၣ်ကသ့န့ၣ် မၤစၢၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီး ဖိမုၣ်ဖိခွါတၢ်ကဟုကယာ်ကၠိဖိသ့ၣ်တဖၣ်လီၤ. ပသ့ၣ်ညါစ့ၢ်ကီးလၢအဝဲသ့ၣ်တဖၣ်စ့ၢ်ကီး နုာ်လီၤဆူသးစၢ်အဆၢကတီၢ် ကစၢ်ကဒုးဖျိးဒီးမုၣ်ကီၤလံၢ်တၢ်လ့ပစီ တၢ်တြီမၤတၢ်တၢ်ကိၢ်တၢ်ဂီၤတၢ်ဘၣ်သးကလုာ်ကလုာ် ကမ့ၢ်ဖိသးစၢ်တဖၣ်လၢအဲၣ်ယွၤပျံၤယွၤပာ်ဒိၣ်ယွၤပာ်စီဆှံနီၢ်ခိနီၢ်သး ကမ့ၢ်ဖိသးစၢ်တဖၣ်လၢဒိကနၣ်စ့ၢ်ကီးသရၣ်မုၣ်သရၣ်သ့ၣ်တဖၣ်အကလုၢ် ဒီးကမ့ၢ်ပှၤတဖၣ်လၢဒိၣ်ထီၣ်လၢနီၢ်ခိနီၢ်သးကသ့န့ၣ် မၤစၢၤန့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီးလၢတၢ်မၤလိမၤဒိးအပူၤစ့ၢ်ကီးန့ၣ်ဒီး တယံာ်ဘၣ်ဒီးကဘၣ်နုာ်လီၤကဒီးဝဲဒၣ်ဆူတၢ်မၤလိမၤဒိးအဃိဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤကိးဂၤဒဲး ကကျဲးစၢးတၢ်အဂ့ၤကတၢၢ် ဒီးကွၢ်တၢ်ဆူအတၢ်ပညိၣ်လိၤလိၤ ဒီးတဘျီဃီကဒိးန့ၢ်ဘၣ်စ့ၢ်ကီးတၢ်ကူၣ်ဘၣ်ကူၣ်သ့ မုၢ်တနံၤကကဲထီၣ်ဘၣ်စ့ၢ်ကီးပှၤကူၣ်ဘၣ်ကူၣ်သ့ ပှၤခိၣ်ပှၤနၢ်ပှၤလုၢ်ဒိၣ်ပှ့ၤဒိၣ်ကသ့န့ၣ် မၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်မုၣ်ကၠိခိၣ် ပသရၣ်မုၣ်စံဒိၣ်နီၢ်ကစၢ်ဒၣ်ဝဲ နီၢ်ခိတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လိၣ်ဒံးဝဲဒၣ်အဃိဒီး ဃ့ဘါထုကဖၣ်သပှၢ်ပှၢ် လၢကစၢ်သးဘိယွၤကမၤပှဲၤက့ၤတၢ်ဂံၢ်တၢ်ဘါလၢအလိၣ်ကြၢးဒီးကလံၤတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်စ့ၢ်ကီး ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ကဘျိးက့ၤဘျါက့ၤဝဲ ကအိၣ်ဆူၣ်အိၣ်ချ့ထီၣ်က့ၤဝဲ ဒီးကမူဒီးကလဲၤခီဖျိဘၣ်ဒ်မုၢ်နံၤမုၢ်သီသ့ၣ်တဖၣ်လၢတၢ်မၤယွၤတၢ်ဖံးတၢ်မၤဃုာ်ဒီး ပဖိမုၣ်သရၣ်မုၣ်မူဘှ့ၣ်နီၢ်ကစၢ်ဒၣ်ဝဲနုာ်လီၤတၢ်ဖံးတၢ်မၤသီသီလီၤ. လၢတၢ်ဘၣ်ထွဲမုၢ်သကိးသးလၢတၢ်မၤသကိးတၢ် ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး ဒ်န့ၣ်အသိးပပုၢ်ဒ့မုၣ်သရၣ်မုၣ်ဟ့ဒ့ၣ်နီၢ်ကစၢ်ဒၣ်ဝဲ လၢတၢ်အံးထွဲကွၢ်ထွဲကဟုကယာ်က့ၤဖိလံၤဖးအပူၤလၢတၢ်ဖီအီၣ်တ့ၢ်အီၣ်ပူၤစ့ၢ်ကီး စးကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒီးဟ့ၣ်ဘၣ်စ့ၢ်ကီးဂံၢ်ဘါလၢပှဲၤလၢနီၢ်ခိဒီးလၢသူၣ်လၢသးန့ၣ်စ့ၢ်ကီးန့ၣ်တက့ၢ်. လၢပကၠိကရၢၢ်ပူၤစ့ၢ်ကီးန့ၣ် အိၣ်စ့ၢ်ကီးဒီး ဟံၣ်ဖိဃီဖိဒူၣ်ဖိ ဃီဖိသၢဒူၣ် ဒီးလၢတၢ်ဘၣ်ထွဲမုၢ်သကိးသးလၢတၢ်မၤသကိးတၢ်မိၢ်ပၢ်မ့ၢ်ဂ့ၤ ဖိလံၤတဖၣ်မ့ၢ်ဂ့ၤ ပသ့ၣ်ညါလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်န့ၣ်ဒီး ဖိလံၤတဖၣ်စ့ၢ်ကီးန့ၣ် မၤလိမၤဒိးဘၣ်တၢ် အဃိန့ၣ်န့ၣ်ဒီး လၢယွၤအဘျုးအဖှိၣ်အဃိဒီး ဖိလံၤတဖၣ်စ့ၢ်ကီးကသ့ဒိကနၣ်တၢ် ကကျဲးစၢးတၢ်အဂ့ၤကတၢၢ် ဒီးပှၤလၢဘၣ်အံးထွဲကွၢ်ထွဲကဟုကယာ်က့ၤအီၤသ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ပညါပံၤပံၤနီၢ်ကစၢ်ဒၣ်ဝဲလီၤ. ပသ့ၣ်ညါလၢအိၣ်ဒီးနီၢ်ခိတၢ်ဆူးတၢ်ဆါ လၢမ့ၢ်ဝဲကၠီကးတၢ်ဆါ ဒီးဘၣ်အီကသံၣ်ဖီၣ်တစိၤသးလီၤ. ဘၣ်ဆၣ်အဝဲဒၣ်ပာ်လီၤအသးလၢ တအဲၣ်ဒိးအီလၢၤဝဲဘၣ်အဃိဒီး ပဃ့ကညးလၢကစၢ်ကတဲာ်ကတီၤက့ၤတၢ်ဂံၢ်တၢ်ဘါလၢအလိၣ်ကြၢးဒီးအီၤ ကအိၣ်ဆူၣ်အိၣ်ချ့မူဒီးမၤလၤကပီၤဘၣ်ဒံးကစၢ်ယွၤဒီးကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ်ကသ့န့ၣ် မၤစၢၤန့ၣ်တက့ၢ်. ဆိၣ်ဂ့ၤက့ၤပပုၢ်ဒ့မုၣ်အ့ခၢၣ်မ့ၢ်ဂ့ၤ, ဒီးဒ်န့ၣ်အသိးပပုၢ်ဒ့မုၣ် နီၣ်ရံမ့ၢ်ဂ့ၤ, လၢတၢ်မၤသကိးတၢ်ဃုာ်ဒီးပသရၣ်မုၣ် သရၣ်မုၣ်တၢ်မုၢ်လၢ်အမိၢ် နီၢ်ကစၢ်ဒၣ်ဝဲလၢတၢ်ဘၣ်ထွဲမုၢ်သကိးသး ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသးကသ့ဝဲအီၤန့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ပကိးထီၣ်ဃ့ထီၣ်လၢကစၢ်သးဘိယွၤလီၤ. တနံၤအံၤအတၢ်မူလၢပကလဲၤခီဖျိသကိးအီၤန့ၣ်န့ၣ်ဒီး ပၢပှၤဆှၢပှၤလဲၤဃုာ်တၢ်ဒီးပှၤကဟုကယာ်က့ၤပှၤဆိၣ်ဂ့ၤက့ၤပှၤတက့ၢ်. ပဃ့ထီၣ်တၢ်လၢတၢ်လီၤ. တမ့ၢ်လၢပမံၤဒီးပတၢ်တီတၢ်လိၤဒၣ်ပဝဲဘၣ်. ပဒိးသန့ၤထီၣ်ပသးလၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ, ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤ ဒီးတၢ်ကပီၤတဂၤအမံၤအဃိလီၤ. စီဆှံသ့ဒီးပပၢ်သးဘိယွၤပကစၢ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤအံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒၢးန့ၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနၢ်ပၢၢ်သီ ခုၣ်ကျဲထီၣ်မဲာ် လၢနၢ်ပၢၢ်တၢ် မ်စၢ်ဟဲဝဲ ပတၢ်အိၣ်ဆိး အလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ကသးဝံၣ် Happy Birthday ဒီးဘျုးဒ့ခွါသရၣ်ကျိာ်လၢချုးနံၤဖျၢၣ်ဆၢက့ၤ အဝဲဒၣ် ကဟဲထီၣ်ဝဲဒၣ် ဒီးကအုပျဲဝဲဒၣ် cake ဒွဲၣ်ထီၣ် cake လီၤ. Happy birthday to you. Happy birthday to you. Happy birthday to သရၣ်ကျိာ်ဝါ. Happy birthday to you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life to သရၣ်ကျိာ်ဝါ. Happy long life to you. ကဲ, ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤခီဖျိ ပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢပအိၣ်လၢခရံာ်အပူၤ, ဒီးဘိၣ်ဘံပသးလၢအမံၤ, ဒီးလၢအကလုၢ်ကထါ, အဒိၣ်ကတၢၢ်ယွၤအတၢ်ဆိၣ်ဂ့ၤကဘိၣ်ဘံလီၤကဒုဘၣ်လၢ ဘုၣ်ဒ့ခွါသရၣ်ကျိာ် လၢချုးနံၤဖျၢၣ်ဆၢက့ၤ, တနံၤအံၤပအိၣ်ဒီး 30 တီတီ, ဃုာ်ဒီးလၢတၢ်မၤလိမၤဒိးဃုာ်ဒီးဒူၣ်ဖိထၢဖိ, ဃုာ်ဒီးဖိမုၣ်ဖိခွါ ဒီးပှၤလၢအဘၣ်ထွဲဒီးအီၤ, ဒီးတနံၤညါအံၤ ပတံၤဒဲး လၢတီခိၣ်ရိၣ်မဲဟံၣ်ခီအံၤဒီးကစၢ်ကထါဃုာ်ဒီးသရၣ်စၢ်နီၢ်ဟံၣ်ဖိဃီဖိ, ဒီးပညါသရၣ်မုၣ်လၢတၢ်ထုကဖၣ်, ဒီးပဝဲလၢအိၣ်လၢကစၢ်ခီၣ်ထံးမဲာ်ညါ, လီၤလီၤဆီဆီယွၤတၢ်ခုကယာ်ကလီၤဘၣ်လၢ ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤ, ဘၣ်ဃ့ၢ်မှံဟးဖျိးဃုာ်ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤကိးဒ်နီၢ်ဂၤဒဲး, အဒိၣ်ကတၢၢ်ပဝဲတဂၤဘၣ်တဂၤလၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်သကိးဘါသကိးလၢသရိာ်စိမိၤပူၤ, Zoom meeting ပူၤ, Facebook Live Stream, YouTube ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. စံးဘျုးကစၢ်ဒိၣ်မး, ဘၣ်ဆၣ်တၢ် Happy New Day ဒ်နီၤ. Happy New Day to you all. တၢ်ဘျုး, မ်ယွၤဆိၣ်ဂ့ၤကိးဒံနီၢ်ဂၤဒဲး.